အဆိန့ၣ် သးခုဒီးစံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဟဲသးဝံၣ်သကိးယွၤတက့ၢ်. သးခုဒီးကိးထီၣ်သကိးပတၢ်အုၣ်က့ၤခီၣ်က့ၤအလၢၢ်တက့ၢ်. လဲၤသကိးဆူအမဲာ်ညါ အိၣ်ဒီးတၢ်စံးထီၣ်ပတြၢၤ, ဒီးကိးထီၣ်သကိးအိၣ်ဒီးတၢ်သးဝံၣ်တက့ၢ်. အဂ့ၢ်ဒ်အံၤ, ယွၤမ့ၢ်ကစၢ်ဖးဒိၣ်, ဒီးစီၤပၤဖးဒိၣ်တဂၤလၢကစၢ်ခဲလၢာ်အဖီခိၣ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဃုန့ၢ်ဃုသီ ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. တကးဒံးဘၣ် တနံၤညါအံၤန့ၣ် ပတုၤဃီၤဘၣ်လၢကစၢ်အမူအဘှံးနံၤစီဆှံအပူၤ, ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပအိၣ်လၢတၢ်လီၢ်အါပူၤအါတီၤ, သနာ်က့န့ၣ် လၢသးတဖျၢၣ်ဃီန့ၣ် ပအိၣ်ဘၣ်လၢ နခီၣ်ထံးမဲာ်ညါ, ဒီးတကးဒံးဘၣ် ပကရ့လိာ်မုာ်လိာ်ဘၣ်ပသးဒီးနၤ, ဒီးတကးဒံးဘၣ် ပကဃ့ထီၣ်ကိးထီၣ်ဘၣ်ဒီးနၤအဃိပၢ်ဧၢ, စံးဘျုးနၤဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးကစၢ်သးမုၢ်စီဆှံ မၤတၢ်လၢပသူၣ်ကံၢ်သးလဲပူၤ ကန့ၢ်ဝဲမျးကယၤပှဲၤပှဲၤဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ပပူၤဒ့မုၣ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးစ့ၢ်ကီး ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်ထုကဖၣ်သကွံၢ်ကညး ကမ့ၢ်တၢ်ဟဲလၢပၢ်အအိၣ်ဒီးကမ့ၢ်တၢ်ဘၣ် ပၢ်သးဘိယွၤအသးဂီၤဆိၣ်ဂ့ၤဘၣ်, တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ် တၢ်လုၢ်လၢဘၣ်ကစၢ်သးဘိယွၤအသးဂီၤ ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, လၢနဘျုးနတၢ်ဆိၣ်ဂ့ၤအဃိဒီး ပအိၣ်ဘၣ်ဒီးလီမ့ၣ်အူသ့ၣ်တဖၣ်, ဒီး line connection သ့ၣ်တဖၣ် စဲးဖီကဟၣ်သ့ၣ်တဖၣ်န့ၣ်လီၤ. မ့ၢ်ဒၣ်လၢ ကစၢ်သးဘိတၢ်ဟ့ၣ် ပဝဲဖိလံၤသ့ၣ်တဖၣ် လၢပကဆိးကါဘၣ်အီၤလၢ ပတၢ်ရ့ဒီးကစၢ်သးဘိယွၤအဆၢကတီၢ်န့ၣ်လီၤ. ဆိၣ်ဂ့ၤဘၣ်လံ ပ line connection ပစဲးဖီကဟၣ် ပလီမ့ၣ်အူသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးမုၢ်ဂီၤနၣ်ရံၣ်အံၤ ပတၢ်လုၢ်န့ၣ် ကမ့ၢ်ဒၣ်ဝဲ တၢ်လုၢ်ဆိးကဲၤနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်ဂီၢ် ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဒိးအၢၣ်လီၤက့ၤ ပနီၢ်ခိပနီၢ်သး ပနၣ်ရံၣ်ပဆၢကတီၢ်လၢပၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. အိၣ်ဒီးပှၤ, ပၢပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤလၢ ထါသးဝံၣ်အသီနံၤ 514, ထါသးဝံၣ်အသီနံၤ 514, ယ့ၣ်ၡူးအဲၣ်ဒိးလၢယကဲတၢ်ကပီၤ, အိၣ်ဝဲဒၣ်လွံၢ်ဆၢ ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ခရံာ်မၢယကဲတၢ်ကပီၤန့ၣ် ကပီၤထီၣ်လၢယဂီၢ်, လၢကျဲကိးဘိမးအသးစ့ လၢဟ့ၣ်လၢ ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်စီဆှံ ကိးဒံနီၢ်ဂၤဒဲးလၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးပမၤဘူးဘူးလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤလၢ ဖိပျံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ် ကိးဒံးနီၢ်ဂၤဒဲးလၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒ်တၢ်အူတၢ်မ့ၢ်ဂ့ၤ, ဃုာ်ဒီးပခိၣ်ပနၢ် သရၣ်သမါသ့ၣ်တဖၣ်လၢထူၣ်စုနဲၣ်ကျဲသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ယကဖးထီၣ်လံာ်စီဆှံန့ၣ်လီၤ. ဒ်ပသရၣ်မုၣ်လၢ က့ၤခီဟ့ၣ်နီၤပှၤလၢအဝဲတၢ်လဲၤခီဖျိတၢ်အုၣ်သး ဃုထၢတ့ၢ်လံဝဲအသိးလီၤ. ဖျါဖဲသးသုးယူၢ်တၢ်အဆၢဒိၣ် 3 အဆၢဖိ 21 တုၤလၢ 26, သးသုးယူၢ်တၢ်အဆၢဒိၣ် 3 အဆၢဖိ 21 တုၤလၢ 26. ယပာ်တၢ်အံၤလၢယသးကံၢ်ပူၤလီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လီၤ. မ့ၢ်ယွၤအဘျုးအဖှိၣ်, မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ယသးစံးဝဲ, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃုယွၤတဖၣ်န့ၣ်, ယွၤမ့ၢ်တၢ်ဂ့ၤလၢအဂီၢ်လီၤ. ပမုၢ်လၢ်တၢ်, ဒီးကွၢ်လၢ်ယွၤအတၢ်အုၣ်က့ၤခီၣ်က့ၤအကျဲ အိၣ်ဃိကလာ်န့ၣ် မ့ၢ်အဂ့ၤလီၤ. ဒီးမုၢ်ဂီၤနၣ်ရံၣ်အံၤ, ပှၤလၢအက့ၤခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ်, မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ် နီၢ်မူဘှ့ၣ်ဖီန့ၣ်လီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. အဆိပကဆၢဂ့ၤဆၢဝါလိာ်သကိးပသး, မ်ဒီးယ့ၣ်ၡူးခရံာ်အဘျုးအဖှိၣ်ထူးထီၣ်ဒိၣ်အါ, မ်ကလီၤရၢ်ဘၣ်လၢပဝဲယွၤအပှၤဂီၢ်မုၢ်ကိးဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤန့ၣ်လီၤ. ဂီၤလၢအဂ့ၤကိးဂၤဒဲး. အဆိန့ၣ် စံးဘျုးဘၣ်စ့ၢ်ကီး ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢဟ့ၣ်ခွဲးယာ်ယၤလၢမုၢ်ဂီၤကတီၢ်နၣ်ရံၣ်ခဲအံၤလၢ အမ့ၢ်တၢ်အုၣ်သးစ့ၢ်ကီးန့ၣ်လီၤ. ဒီးအဒိၣ်ကတၢၢ်စံးဘျုးစံးဖှိၣ်ဘၣ်စ့ၢ်ကီးဒ် ပသရၣ်ဒိၣ် ဒီးပသရၣ်သရၣ်မုၣ်လၢအိၣ်လၢဖဲအံၤ ဒီးပတၢ်အိၣ်ဖှိၣ်ခိၣ်နၢ်ကိးဒံကိးနီၢ်ဂၤဒဲးလၢ ဟ့ၣ်ခွဲးယာ်ယၤလၢမုၢ်ဂီၤကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးမုၢ်ကီၢ်လၢတၢ်အုၣ်သးအဂ့ၢ်ဖိဒ်ပသ့ၣ်ညါလၢ ပသရၣ်မုၣ်ဖးဖျါန့ၢ်ပှၤလၢအမ့ၢ် လံာ်သးသုးယူၢ်တၢ်အဆၢဒိၣ် 3 အဆၢဖိ 21 တုၤလၢ 26 စ့ၢ်ကီးန့ၣ်လီၤ. တၢတဘီလၢအမ့ၢ်တၢ်အုၣ်သးဒ်မ့ၢ်ဒၣ်လၢ ယတၢ်အိၣ်မူအပူၤဘၣ်နီၤ, လၢဘၣ်မနုၤလၢယကဲထီၣ်ပှၤခရံာ်ဖိတဂၤလဲၣ်ဘၣ်နီၤ. ယသ့ၣ်ညါ ပဝဲဖံးဖိဃီဖိသ့ၣ်တဖၣ်န့ၣ် လၢပဖိသၣ်မ့ၢ်နီၤ, ပဖိသၣ်အခါန့ၣ် ပမ့ၢ်ဒၣ်ပှၤမိၢ်လွံၢ်ပၢ်လၢ်လီၤ. ပဝဲသ့ၣ်တဖၣ်န့ၣ် ပတမ့ၢ်ပှၤလၢမ့ၢ်ပှၤခရံာ်ဖိဘၣ်မ့ၢ်နီၤ. ဖိသၣ်န့ၣ် ပမ့ၢ်ဒၣ်ပှၤမိၢ်လွံၢ်ပၢ်လၢ်တဂၤလီၤ. ဖဲလၢ ဟံၣ်ဖိဃီဖိန့ၣ် အဝဲသ့ၣ်တဖၣ်ကဲထီၣ်က့ၤပှၤခရံာ်ဖိဒ်လဲၣ်န့ၣ် ယမိၢ်န့ၣ် အဝဲန့ၣ်ဒီပုၢ်ဝဲၢ်သၢဂၤ, ယသ့ၣ်ညါလၢယမိၢ်န့ၣ် အဝဲမ့ၢ်ပှၤဒိၣ်ကတၢၢ် မ့ၢ်ပိာ်မုၣ်, ယတံၤန့ၣ် ယတံၤဖးလၢ်ခံဂၤန့ၣ် မ့ၢ်ဒၣ်အပိာ်ခွါစ့ၢ်ကီးန့ၣ်လီၤ. ယသ့ၣ်ညါဘၣ်လၢယတံၤအဆံးကတၢၢ်တဂၤ အဝဲန့ၣ် ဖဲအထီၣ်ပှၤအခါန့ၣ် အဲၣ်ဘၣ်ဒီးပှၤခရံာ်ဖိဘၣ်နီၤ, အဝဲအဲၣ်ဘၣ်ဒီးပှၤခရံာ်ဖိန့ၣ် ကဲထီၣ်က့ၤ ပှၤခရံာ်ဖိ, အဒူၣ်ဖိထၢဖိသ့ၣ်တဖၣ်န့ၣ် ကဲထီၣ်ပှၤခရံာ်ဖိ, ဒီးယတံၤခံဂၤတဂၤစ့ၢ်ကီး အဝဲထီၣ်ပှၤစ့ၢ်ကီးန့ၣ် အဝဲအဲၣ်ဘၣ်စ့ၢ်ကီးဒီးပှၤခရံာ်ဖိလီၤ. ဖဲန့ၣ်န့ၣ် အဝဲကဘၣ်သူၣ်ထီၣ်ဟံၣ်ဖိဃီဖိလၢအမ့ၢ်ပှၤခရံာ်ဖိစ့ၢ်ကီးန့ၣ်လီၤ. ဖဲန့ၣ်ယသ့ၣ်ညါဘၣ်လၢယမိၢ်အနီၢ်ကစၢ်ဒၣ်ဝဲန့ၣ် အိၣ်တ့ၢ်ဒၣ်လၢမိၢ်လွံၢ်ပၢ်လၢ်တဂၤလီၤ. အဝဲန့ၣ်တအဲၣ်ဒိးလၢ တအဲၣ်ဒိးအိၣ်မူလၢမိၢ်လွံၢ်ပၢ်လၢ်ဘၣ်နီၤ. အဝဲန့ၣ်ဖဲလၢထံၣ်ဘၣ်ဝဲဒၣ်ယတံၤခံဂၤ အဝဲန့ၣ်ကဲထီၣ်ပှၤခရံာ်ဖိစ့ၢ်ကီးန့ၣ် အဝဲနီၢ်ကစၢ်ဒၣ်ဝဲအဲၣ်ဒိးကဲထီၣ်ပှၤခရံာ်ဖိစ့ၢ်ကီးန့ၣ်လီၤ. အဃိသတးဒီးဖဲန့ၣ်ယသ့ၣ်ညါဘၣ်လၢယမိၢ်န့ၣ် အဝဲန့ၣ် ဃ့ဘါထုကဖၣ်ဘၣ်နီၤ, ဃ့ဘါထုကဖၣ် ဘၣ်ဆၣ်သနာ်က့ ယဖံန့ၣ်တဲအီၤ နမ့ၢ်ပှၤဒိၣ်ကတၢၢ် နဘၣ်အိၣ်မူဒီးသး တုၤလၢနတၢ်အိၣ်မူအကတၢၢ်လီၤဘၣ်နီၤ. ယမ့ၢ်ကွၢ် ယပၢ်တခီဘၣ်စဲ အဝဲမ့ၢ်ဒၣ်ပှၤမိၢ်လွံၢ်ပၢ်လၢ်လီၤ. ယမိၢ်တခီဘၣ်ဒီးမ့ၢ်ဒၣ်မိၢ်လွံၢ်ပၢ်လၢ်လီၤဘၣ်နီၤ. ဖဲန့ၣ်ယသ့ၣ်ညါဘၣ်လၢယမိၢ်န့ၣ် အဝဲန့ၣ် အတအဲၣ်ဒိးမူဘၣ်ဆၣ် အဝဲန့ၣ်ဃ့ဘါထုကဖၣ်ဒၣ်, ဃ့ဘါထုကဖၣ် ယသ့ၣ်ညါဘၣ်လၢအဝဲန့ၣ် ယမိၢ်န့ၣ်တဲသးဃ့ဘါထုကဖၣ်သၢနံၤဘၣ် ယဖံန့ၣ်ဟ့ၣ်ဆၢအီၤတၢ်အဖံးဘၣ်နီၤ, ယဖံန့ၣ်ဟ့ၣ်ဆၢက့ၤအတၢ်အဆၢဘၣ်နီၤ. ဖဲန့ၣ် ယဖံန့ၣ်တဲအီၤလၢ နမ့ၢ်ပာ်သးဒီး နမ့ၢ်သးကဲပှၤခရံာ်ဖိ, နမ့ၢ်အဲၣ်ဒိးစူၢ်က့ၤနာ်က့ၤတၢ်လီၤတံၢ်လီၤဆဲးန့ၣ် နဒိးဘျၢနသးလၢထံသ့ဘၣ်နီၤ. ဖဲန့ၣ် ယဖံန့ၣ်ဟ့ၣ်အီၤတၢ်ခွဲးတၢ်ယာ်ဘၣ်. ယသ့ၣ်ညါဘၣ်လၢယမိၢ်န့ၣ် အဝဲန့ၣ်သးခုဘၣ်နီၤ, သးခုဖဲန့ၣ်န့ၣ် ယသ့ၣ်ညါဘၣ် ဒီးယနီၢ်ကစၢ်ဒၣ်ယဲယဲန့ၣ် ယဒီပုၢ်ဝဲၢ်န့ၣ်အိၣ်ခံဂၤဘၣ်နီၤ, ယမ့ၢ်ပှၤဒိၣ်ကတၢၢ် အိၣ်ဒီးယဒ့မုၣ်တဂၤဘၣ်နီၤ. ဖဲန့ၣ်ယသ့ၣ်ညါဘၣ်လၢယပၢ်န့ၣ် အဝဲန့ၣ်မ့ၢ်ပှၤတဂၤလၢအအီတၢ်ထံဘၣ်နီၤ, အ အီၣ်တၢ်ထံတၢ်နိန့ၣ် အသးသမူန့ၣ် ဟးဂီၤကွံာ်ဒၣ်လၢတၢ်ထံတၢ်နိအပူၤစ့ၢ်ကီးန့ၣ်လီၤ. ဖဲန့ၣ်သ့ၣ်ညါဘၣ်လၢ ပဒီပုၢ်ဝဲၢ်ဖိအခံဂၤန့ၣ် ပသ့ၣ်ညါဘၣ်လၢ ပမိၢ် ယမိၢ်ဒီးယဖံမ့ၢ်နီၤ အဝဲန့ၣ်ကွၢ်လုၢ်ဒိၣ်ထီၣ်ယၤလၢယဖိသၣ်အခါဒီး ယအိၣ်မူဘၣ်ဂ့ၤဂ့ၤဘၣ်ဘၣ်, ယမ့မ့ၢ်စဲပှၤလၢအကဲမိၢ်လုၢ်ပၢ်လၢ်ဘၣ်ဆၣ်သနာ်က့ ယဖံဒီးယမိၢ်န့ၣ် ပျဲယၤလၢတၢ်ဘါယွၤသရိာ်ပူၤ, ဟ့ၣ်ပှၤတၢ်မၤဘူၣ်, ပျဲပှၤတနွံဒီးတနွံ, ပမ့ၢ်ဘၣ်ကွၢ်ဆၢၣ်မဲာ်ပှၤလၢအဂၤန့ၣ် အဝဲမ့ၢ်ကဲမိၢ်လုၢ်ပၢ်လၢ်န့ၣ် တနီၤနီၤန့ၣ် အဲၣ်ဒိးထီၣ်တၢ်ဘါယွၤသရိာ်န့ၣ် ယသ့ၣ်ညါဘၣ်လၢ တထီၣ်ဘၣ်ဝဲဒ်သိးယၤဘၣ်မ့ၢ်နီၤ, မ့မ့ၢ်လၢ ယဒီပုၢ်ဝဲၢ်ခံဂၤစ့ၢ်ကီးဒီး ယဖံဒီးယမိၢ်သ့ၣ်ဆၢန့ၣ် ပျဲယၤလၢတၢ်ဘါယွၤသရိာ်ပူၤစ့ၢ်ကီးန့ၣ်လီၤ. အဃိသတးဒီး ဖဲန့ၣ်ယသ့ၣ်ညါဘၣ်လၢ ယမိၢ်န့ၣ်ကွၢ်လုၢ်ဒိၣ်ထီၣ်က့ၤ ပဒီပုၢ်ဝဲၢ်ခံဂၤတဆီဘၣ်တဆီ ဒီးယထီၣ်ဘၣ်ကၠိဂ့ၤဂ့ၤဘၣ်ဘၣ်မ့ၢ်နီၤ. မ့ၢ်တဲလၢအဖုၣ်ဒီး ဖဲယထီၣ်တီၤ 10 ခါမ့ၢ်နီၤ, ထီၣ်တီၤ 10 ခါန့ၣ် ယမိၢ်န့ၣ် အဝဲန့ၣ်ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်အိၣ်အါမးလီၤ. ယသ့ၣ်ညါဘၣ်လၢယမိၢ်န့ၣ် အဝဲတမ့ၢ်မၤပတၢ်မၤအဒိၣ်အယိာ်ဘၣ်မ့ၢ်နီၤ, မၤတၢ်ဝဲအတၢ်ဖံးတၢ်မၤဒီးတနံၤဂီၢ်တနံၤဂီၢ်စ့ၢ်ကီးလီၤ. ဘၣ်ဆၣ်သနာ်က့ အဝဲဆှၢယၤလၢကၠိ, ယသ့ၣ်ညါဘၣ်ပှၤတနီၤနီၤအမိၢ်အပၢ်မ့ၢ်အိၣ်ဘၣ်ဆၣ်သနာ်က့န့ၣ် ထီၣ်ဘၣ်ကၠိလၢလၢပှဲၤပှဲၤဒ်သိးယၤဘၣ်. မ့မ့ၢ်ယဲဒ် ယပလၢၢ်ဘၣ်ယမိၢ်န့ၣ် မ့ၢ်မိၢ်လၢအဂ့ၤဒီး မ့ၢ်မိၢ်တဂၤလၢ သူၣ်စူၤသးစူၤဒီးဆီၣ်လီၤအသးဒီး မ့ၢ်မိၢ်တဂၤလၢအဝဲဖံးမၤတၢ်မ့ၢ်နီၤ. ယမိၢ်န့ၣ် အဝဲန့ၣ်အဲၣ်ယၤ ဒီးယဖံစ့ၢ်ကီးန့ၣ် အဝဲန့ၣ်အဲၣ်ယၤ, ယကထီၣ်ဘၣ်ကၠိဂ့ၤဘၣ်န့ၣ် အဝဲသ့ၣ်တဖၣ်ဂုာ်ကျဲးစၢးလၢယဂီၢ်လီၤ. ဒီးမ့မ့ၢ် ဖဲလၢယထီၣ်တီၤ 10 ခါန့ၣ် ယဒ့မုၣ်န့ၣ် အဝဲန့ၣ်အိၣ်တဆူၣ်ဘၣ်, အဝဲန့ၣ်ကဘၣ်ဟးထီၣ်ကၠိ, ဖဲန့ၣ်ယဒ့မုၣ်န့ၣ် အဝဲဟးထီၣ်ကၠိ ယထီၣ်ဘၣ်က့ၤကၠိတဂၤလီၤ. ဖဲန့ၣ်ယသ့ၣ်ညါဘၣ်လၢယဘၣ်ထီၣ်တီၤ 10 န့ၣ် တၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ် အိၣ်အါမးလီၤမ့ၢ်နီၤ. ပဘၣ်တထီၣ်ကၠိလၢဝ့ၢ်ပူၤစ့ၢ်ဒီးလၢ တၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ် အိၣ်အါမး. ဖဲန့ၣ်ယဖံတဲ လၢသးတၢ်အိၣ်မူအပူၤမ့ၢ်နီၤ, ယကဘၣ်လဲၤထီၣ်တီၤ 10 န့ၣ် ဘီဒီးခးသ့ၣ်တဖၣ်န့ၣ် လၢာ်ပသံးပီမ့ၢ်နီၤ, အပံအစံစ့ၢ်ဒီးလၢာ်ပသံးပီ. ဖဲန့ၣ်ယဖံတဲလၢသးတၢ်အိၣ်မူအပူၤန့ၣ် စ့ဝဲန့ၣ် သးတဖီၣ်ဘူးဘၣ်နီတဘျီဘၣ်နီၤ, သးဖီၣ်ဘူးဘၣ်လၢသးလံၤမံၤအစိၤမး သးဖီၣ်ဘၣ်က့ၤစ့ဝဲအံၤမ့ၢ်နီၤ, လၢခီဖျိသးလၢသးဆှၢယၤကၠိ သးတၢ်အိၣ်မူအပူၤ တၢ်တလၢာ်ဘူးဒ်သိးနီတဘျီဘၣ်မ့ၢ်နီၤ, မ့ၢ်လၢခီဖျိသးလၢယထီၣ်ကၠိဒ်သိးန့ၣ် တၢ်လၢာ်ပသံးန့ၣ် စ့ဝဲမးသးထံၣ်ဘူးလီၤလၢ တိလၢယၤမးသးထံၣ်ဘူးယၤဒ်န့ၣ်စ့ၢ်မ့ၢ်နီၤ. ဖဲဘၣ်ဆၣ်သနာ်က့ ယဖံန့ၣ် အဝဲတတဲဖျါထီၣ်တၢ်ကီတၢ်ခဲဘၣ်, သးကဆှၢယၤလၢဒ့ခိၣ်ကမၣ်ကျါဒီး သးမ့ၢ်ဆှၢယၤဒ်ကန့ၢ်အသး အဝဲတဲယၤဒ်န့ၣ် တတဲဖျါထီၣ်အတၢ်ကီတၢ်ခဲနီတစဲးဘၣ် ယမိၢ်န့ၣ်, ဒီးယဖံခံဂၤန့ၣ် အဝဲန့ၣ်ပာ်ဖျါထီၣ်ပသ့တၢ်အဲၣ်လၢယဖီခိၣ်လီၤမ့ၢ်နီၤ. ဒီးယမ့ၢ်ဘၣ်ကွၢ်ယဖံးတီၤ 11 တနံၣ်န့ၣ် ယတဖျိဘၣ်. ဘၣ်ဆၣ်သနာ်က့ ယမိၢ်န့ၣ်တဃါယၤဘၣ်တဲယၤဘၣ်, ပှၤထီၣ်တီၤ 10 န့ၣ် ပှၤလီၤတဲာ်အိၣ်အါမး တမ့ၢ်ထဲနၤတဂၤဘၣ်. လီၢ်ခံတနံၣ် ယဖံတဲ သရၣ်မုၣ်န့ၣ်တဲ ဟဲက့ၤကိးယၤမ့ၢ် သရၣ်မုၣ်န့ၣ် အဝဲစၢ်ကူၣ်ဒီးဟဲကိးယၤတဲဒီး ဖိမုၣ်ဒီးဟဲက့ၤထီၣ်က့ၤသီတနံၤဒီးတဲ အဝဲန့ၣ်လဲၤကွၢ်ဝဲဒၣ်အမါစ့မ့ၢ်နီၤ, ယလီၤတဲာ်လၢ ဖံစ့မ့ၢ်နီၤ, 36 မးမ့ၢ်နီၤ, တဲ နမ့ၢ်ဟဲက့ၤထီၣ်က့ၤသီတနံၤ နကဖျိလီၤမ့ၢ်. ဘၣ်ဆၣ်သနာ်က့ ယဖံန့ၣ်ပျဲယၤ, အဝဲန့ၣ်မ့ၢ်ထံၣ်ဘၣ်ဆၣ်တၢ်ကီတၢ်ခဲထဲလဲၣ်ထဲလဲၣ်, ခံတနံၤန့ၣ် ယသ့ၣ်ညါဘၣ်လၢယဖံန့ၣ် အဝဲတၢ်တိာ်ဒါနီတမံၤဘၣ်မ့ၢ်နီၤ. ဖဲန့ၣ်ယသ့ၣ်ညါလၢယဖံန့ၣ် အဝဲဘုၣ်တၢ်ထီၣ်ဒီး နွါဖိသ့ၣ်ဆၢဒီး ဘုၣ်အတၢ်ဖိတၢ်လံၤတစဲးတမှဲဒီး အဝဲန့ၣ်မၤဒၣ်ဝဲၢ်ဖိအတၢ်ဖံးတၢ်မၤလီၤ. ဘၣ်ဆၣ်ယသးဟဲဝဲလီၤခံတနံၤန့ၣ် ယသ့ၣ်ညါဘၣ်လၢယဖံန့ၣ် ဆါအီၣ်ဝဲဒၣ်နွါဖးတဒုဒီး ထီၣ်ဖးတဒုမ့ၢ်နီၤ. ဖဲန့ၣ် ယဖါတံၢ်တဲ အ့ၣ် နၤတဂၤဃိမ့ၢ်တၢ်လီၤမၢ်ပသံးပီဒီး ယဖါတံၢ်န့ၣ် က့ၤတဲယၤ တဲတၢ်လၢနၤတဂၤဃိန့ၣ် တၢ်လီၤမၢ်ပသံးပီဒီး ယဖံန့ၣ်တဲအီၤ ပှၤဖိသၣ်န့ၣ် နဘၣ်တတဲအီၤဒ်သိးမ့ၢ်နီၤ, အဝဲန့ၣ်ဂုာ်ကျဲးစၢးလီၤ, ဘၣ်ဆၣ်အတဖျိန့ၣ် နမၤစၢၤတသ့ဘၣ်မ့ၢ်နီၤ. ဖဲန့ၣ်ယဖံန့ၣ်ဟ့ၣ်ခွဲးယၤသီတနံၤတဲယၤ, ဟဲက့ၤထီၣ်ဒီးသီတနံၤဒီးတဲ, နမ့ၢ်တဖျိဒုဒီး တၢ်မၤလၢနမၤသ့တကိးလၢနဂီၢ်ဒီး တဲ ဟဲက့ၤထီၣ်ကွၢ်ဒီးသီတနံၤ. ဖဲန့ၣ်လၢကစၢ်ယွၤအဘျုးအဖှိၣ်ဘၣ်ဆၣ် ယဖံန့ၣ်အဝဲအၢၣ်လီၤအီလီၤတၢ်နီၤ, တၢ်လၢယဖံန့ၣ် ပှၤလၢသဝီန့ၣ် ပှၤသ့ၣ်ညါကီၢ်လီၤဝဲဒၣ်လၢ အဝဲန့ၣ်မ့ၢ်မိၢ်လုၢ်ပၢ်လၢ်ဆံးဆံးလီၤ. ပှၤမ့ၢ်တဲလၢ အဖိဒိၣ်ကၢ်လံ အဖိမုၣ်အဖါတံၢ်တမံၤတခီမ့ၢ်တဲအီၤလၢ ဒိးဘျၢနသးလၢထံ နဖိသ့ၣ်တဖၣ်န့ၣ် ကဲထီၣ်ပှၤခရံာ်ဖိမ့ၢ်အဃိသတးန့ၣ် ဒိးဘျၢနသးလၢထံ နအိၣ်တက့ၢ်လၢမိၢ်လုၢ်ပၢ်လၢ်တဂၤန့ၣ်တပျီၣ်ဘၣ်. အဝဲန့ၣ်လိၤလိၤပှၤမ့ၢ်ဟဲတဲနသးန့ၣ် အဝဲန့ၣ်တဘၣ်သးနီတစဲးဖိဘၣ်. တၢ်န့ၣ်သးမိၢ်သးဖံသးဖံန့ၣ်အိၣ်တဲ အိၣ်စဲးသးလၢမိၢ်လုၢ်ပၢ်လၢ် သးမ့ၢ်သံစဲန့ၣ် သးကအိၣ်တ့ၢ်လၢမိၢ်လုၢ်ပၢ်လၢ်လီၤမ့ၢ်. ဖဲန့ၣ်န့ၣ် ပှၤမ့ၢ်ဟဲတဲတကနၣ်နီတဂၤဘၣ်, မ့ၢ်ဘၣ်ဃးလၢတၢ်ဒိးဘျၢထံန့ၣ် အဝဲန့ၣ်တဘၣ်သးဘၣ်နီၤ. ပှၤမ့ၢ်တဲအီၤလၢ နမ့ၢ်ကဲထီၣ်ပှၤခရံာ်ဖိဒ်န့ၣ် ပှၤမ့ၢ်ဟဲတဲပၠးန့ၣ် အဝဲန့ၣ်တအဲၣ်ဝဲနီတစဲးဖိဘၣ်. ဘၣ်ဆၣ်အဝဲန့ၣ်တဲ တဲဃာ်တၢ်တခါမ့ၢ်နီၤ, အဝဲတတဲပၠးပှၤနီတဂၤဘၣ်, တဲဆိယၤလၢယၤလီၤမ့ၢ်. ယသ့ၣ်ညါဘၣ်လၢ အလံၤမုၢ်အဒိၣ်ကတၢၢ်န့ၣ် အဝဲန့ၣ်အဲၣ်ဝဲ ဒီးပှၤသ့ၣ်ညါဒီသဝီလီၤ. တဲတၢ်လၢယၤန့ၣ်ဒီး ယဖံန့ၣ်အဲၣ်ပသံယၤလီၤမ့ၢ်, လၢယဖိသၣ်ခါန့ၣ် တုၤလၢယဒိၣ်န့ၣ် ယဖံန့ၣ်အဲၣ်ပသံယၤလီၤဒီးတဲ ဒီးဝံၤတတဲန့ၣ် ယဖံန့ၣ်တဲယၤလၢ ယမ့ၢ်ဖျိဘၣ်တီၤ 10 န့ၣ်ဒီး သးကဒိးဘျၢထံမ့ၢ်နီၤ, အဝဲန့ၣ်အဲၣ်လီၤတၢ်ဒီးယၤ, တဲယမ့ၢ်ဖျိတီၤ 10 န့ၣ် သးကဒိးဘျၢထံ, ဒီးဖဲန့ၣ်န့ၣ် ယဒွးလီၤလၢကစၢ်ယွၤတၢ်ဃုထၢလီၤမ့ၢ်, တီၤ 10 ဖျိတဖျိဒီး ယအဲၣ်လီၤဒီးတဘူၣ်ဘၣ်, ဘၣ်ဆၣ် ယမ့ၢ်တဲလၢအဖုၣ်န့ၣ် ခံနံၣ်တနံၣ်န့ၣ် ယဖျိထီၣ်ဘၣ်တီၤ 10 လၢ 2016 ဒီး 2017 န့ၣ် ယဖျိထီၣ်ဘၣ်တီၤ 10 ဂ့ၤဘၣ်လီၤ. ဖဲန့ၣ်ယဖံမ့ၢ်နီၤ ဖဲန့ၣ် တၢ်လၢတၢ်အိၣ်ဖှိၣ်သရၣ်ဒီးသရၣ်ဒိၣ်ဖဲန့ၣ် မးလီၤအါအီဝဲမ့ၢ်နီၤ. တၢ်လၢသရၣ်ဒိၣ်သ့ၣ်ဆၢန့ၣ် အဝဲသ့ၣ်ညါလီၤသးဒီးယဖံလီၤ. ယဖံန့ၣ်မ့ၢ်မိၢ်လုၢ်ပၢ်လၢ်ဒီး အတၢ်အိၣ်မူသကဲးပဝးန့ၣ် အဝဲသ့ၣ်ညါခဲလၢာ်လီၤ. ပှၤမ့ၢ်တဲလၢတၢ်ဘူၣ်တၢ်ဘါဂ့ၤန့ၣ်တဲဝဲဘၣ်. ဖဲန့ၣ်ယဖျိထီၣ်တီၤ 10 န့ၣ် ကိးတလါခံလါန့ၣ် အဝဲတဲယၤ နဖျိထီၣ်တီၤ 10 လံတဲ, သးအဲၣ်လီၤတၢ်ဒီးနၤန့ၣ်, ဖဲန့ၣ်မၤသးဒ်သိးယၤန့ၣ် ယမ့ၢ်တအဲၣ်လီၤဒီးကစၢ်ယွၤလၢ ယမ့ၢ်ဖျိထီၣ်တီၤ 10 န့ၣ် သးဘျၢထံ, သးဘျၢထံဒီးယတအဲၣ်လီၤတၢ်ဘၣ်. မၤဒ်သိးမၤသးဒ်သိးလၢယတအဲၣ်ဒိးဘျၢထံဘၣ်မ့ၢ်နီၤ. ဖဲန့ၣ်မၤသးဒ်သိးလၢယဖိသၣ် ယတဲလၢယမ့ၢ်ဒိၣ်ထီၣ်တစဲးမး, ယမ့ၢ်သးမ့ၢ်ဟဲအိၣ်တစဲးမး ယကဘျၢထံနီၤ. နာ်က့လၢယဖံန့ၣ်အဲၣ်လီၤတၢ်ဒီးယၤဒ်န့ၣ် အဃိသတးယသ့ၣ်ညါဘၣ်လၢ ယဖံန့ၣ်အဝဲအဲၣ်ယၤ ဒီးကဘၣ်ဟ့ၣ်လီၤပသးအသးသမူဒီဖျၢၣ်ညါမ့ၢ်နီၤ. ဖဲန့ၣ်န့ၣ် ယဖံန့ၣ်မၢလီၤယၤဒီး ဖဲန့ၣ်ဘၣ်လၢယဟဲအိၣ်လၢတီအူဝဲဒီး ယဖံမၢလီၤယၤတဲ ဟဲက့ၤလီၤ ဒီးပကဘျၢထံ ယမိၢ်တဲဒီး နဖံန့ၣ်ခိးနၤဖးအံၤ ဟဲက့ၤလီၤတဲ ဟဲက့ၤလီၤနဘၣ်ဒိးဘျၢထံမ့ၢ်နီၤ. ဖဲန့ၣ် ယဟဲက့ၤဒီး ယဖံန့ၣ်ဒိးဘျၢထံဒီးယၤအဆၢကတီၢ်န့ၣ် သရၣ်ဒိၣ်တဂၤတဲယၤ နသးဒိးဘျၢထံန့ၣ် နဖံကိးနၤ မ့ၢ်နကိးနဖံလဲၣ် အဝဲတဲယၤဒ် သရၣ်ဒိၣ်န့ၣ်တဲယၤ ယတဲ တမ့ၢ်ဘၣ် ယၤန့ၣ် ယဖံန့ၣ်အဝဲအဲၣ်လီၤတၢ်ဒီးကစၢ်ယွၤမ့ၢ်နီၤ. အဝဲန့ၣ်တနာ်ယဖံဘၣ် ယဖံသးဘျၢထံတနာ်ဝဲနီတစဲးကိးဘၣ် ယဖံန့ၣ်မ့ၢ်မုၢ်လံပၢ်လၢ်ဆံးဆံး အဃိသတးန့ၣ် ပှၤတနာ်အီၤနီတစဲးကိးဘၣ်. ဖဲန့ၣ် အမုၢ်အဖါတံၢ်အဖိဒိၣ်သ့ၣ်တဖၣ်န့ၣ် လီၤအါအီမ့ၢ်တဲ ပှၤကိးပသ့ထဲန့ၣ်န့ၣ် ပှၤတဲပသ့အကိးဂၤကိးဂၤဒီးမး အဝဲတကနၣ်ဘၣ်. ဖဲလၢအလံၤမုၢ်ဒီးမး ဖဲလၢအလံၤမုၢ်န့ၣ် အဝဲန့ၣ်အဲၣ်ပသ့အလံၤမုၢ်ဖျၢၣ်ဖျၢၣ်လၢ ကဘၣ်ဟ့ၣ်လီၤအသးသမူမ့ၢ်နီၤ. ဖဲန့ၣ်န့ၣ် ပှၤလီၤအါအီဘၣ်ဆၣ်န့ၣ် လၢကစၢ်ယွၤအဘျုးအဖှိၣ်ဘၣ်ယွၤတၢ်ဆိၣ်ဂ့ၤန့ၣ် သ့ၣ်ညါဘၣ်လၢယဖံန့ၣ် အဝဲဒိးဘျၢဘၣ်ထံဒီးယၤဂ့ၤဘၣ်န့ၣ် ကဲထီၣ်က့ၤပှၤခရံာ်ဖိဖဲန့ၣ်စ့ၢ်ကီးလီၤ. ဒီးယသ့ၣ်ညါဘၣ်လၢ ခံခါတခါန့ၣ် ယဖံမ့ၢ်နီၤ ဖဲန့ၣ်န့ၣ် ယသ့ၣ်ညါဘၣ်လၢယဒိးဘျၢထံဝဲအလီၢ်ခံန့ၣ် သရၣ်ဒိၣ်တဂၤန့ၣ် အဝဲဟဲလၢယအိၣ်တဲ ဖိမုၣ်နၤန့ၣ် နဘၣ်ဆိၣ်ဂ့ၤဆိၣ်ဝါမ့ၢ်နီၤ. ပှၤကညီတဂၤန့ၣ် ကမၤန့ၢ်ဘၣ်သးသမူလုၢ်ဒိၣ်ပှ့ၤဒိၣ်န့ၣ် ကီဝဲခဲဝဲမ့ၢ် မ့မ့ၢ်နၤန့ၣ် နမၤန့ၢ်ဘၣ်ညီညီဘှီဘှီလီၤ. ဘၣ်ယတဲသရၣ်ဧၢ ယမၤန့ၢ်ဘၣ်သးသမူဒ်လီၤစၢ်လဲၣ်ဘၣ်နီၤ ယတဲသရၣ်ဒိၣ် ယမၤန့ၢ်ဘၣ်သးသမူတဲဒၣ် နမၤန့ၢ်ဘၣ်သးသမူလုၢ်ဒိၣ်ပှ့ၤဒိၣ်န့ၣ် မ့ၢ်ဒၣ်လၢနဖံမ့ၢ် ပှၤမ့ၢ်ဟဲတဲအီၤတဂၤန့ၣ် တကနၣ်ဝဲ မ့ၢ်လၢနၤအဃိသတးန့ၣ် နမၤန့ၢ်ဘၣ်သးသမူန့ၣ်လုၢ်ဒိၣ်ပှ့ၤဒိၣ်အဃိသတးန့ၣ် နဘၣ်ဆိၣ်ဂ့ၤ ဖဲန့ၣ်န့ၣ် ယပလၢၢ်ဘၣ်မ့ၢ်နီၤ အဃိသတးယဖံန့ၣ် အဲၣ်ပသ့ယၤဖျၢၣ်ဖျၢၣ်လၢကဘၣ်ဟ့ၣ်လီၤအသးသမူလုၢ်ဒိၣ်ပှ့ၤဒိၣ်န့ၣ် အဃိသတးယဖံန့ၣ် လၢယဂီၢ်န့ၣ် ယပာ်လၢ hero န့ၣ်လီၤ. အဃိသတးယဖံန့ၣ် မ့ၢ်ပှၤတဂၤလၢယသးပ့ၤနီၣ်အီၤတသ့ဘၣ်နီၤ အဃိသတးလၢယဂီၢ်န့ၣ် ယဖံန့ၣ်ယပာ်လၢ hero လီၤ. ဒီးခံခါတခါ လၢယတၢ်အိၣ်မူအပူၤန့ၣ် အိၣ်ဒၣ်လၢ ဖဲလၢယထီၣ်တီၤတဆံခါန့ၣ် ယဃ့ဘါထုကဖၣ်ပူၤဒၣ်ကစၢ်ယွၤ, ကစၢ်ဧၢ ယမံဖျီတီၤတဆံန့ၣ် ဖဲယမၤတၢ်ဖံးတၢ်မၤသ့န့ၣ် ယကဟ့ၣ်လီၤယသးလၢလၢာ်ဆ့ဘၣ် ဖဲယမၤအသ့ဘၣ်နီၤ တမ့ၢ်လၢယတဲ တမ့ၢ်လၢယတဲလၢယသးကထီၣ်လံာ်စီဆှံကၠိဒ်စၢ်န့ၣ်စၢ် ယတတဲယတလီၤဒီးကစၢ်ယွၤ ဖဲလၢယမၤသ့န့ၣ် ယကဟ့ၣ်လီၤယသးသပှၢ်တၢၢ်လီၤ. ဖဲန့ၣ်ယတဲဃာ်ကစၢ်ယွၤတဘီ ဒီးအဃိသတးဒီးလၢ ယမ့ၢ်တဲလၢအဖုၣ်ဘၣ်နီၤ ကတီၢ်ဒီးနၣ်ရံၣ်ခဲအံၤန့ၣ် ယတဲလၢ ယတၢ်အိၣ်မူအပူၤန့ၣ် ယတၢ်အိၣ်မူအပူၤ ယတတဲလၢယသးထီၣ်လံာ်စီဆှံကၠိနီတဘျီဘၣ်. ဒီးလၢတနံၣ်တလါညါအံၤနီၤ ယသ့ၣ်ညါလၢတၢ်အိၣ်သးတၢ်မၤသး ဒီးပှၤတနံၣ်တလါတနံၣ်တလါတဂ့ၤန့ၣ် ဖဲန့ၣ်ယဃ့ဘါထုကဖၣ်ကစၢ်ယွၤ, ကစၢ်ဧၢ ဃုထၢန့ၢ်ယၤကျဲတဘိဘိမ့ၢ်နီၤ လၢဃုထၢန့ၢ်ယၤကၠိလၢအကြၢးဘၣ်ဝဲဒီးယၤဒီး ယဟံးန့ၢ်ဖီၣ်ဝဲလၢကၠိတဖျၢၣ်ဖျၢၣ်ဘၣ်နီၤ. ဖဲန့ၣ်ယဃ့ဘါထုကဖၣ် ဒီးကစၢ်ယွၤန့ၣ် အဝဲဃုထၢစ့ၢ်ကီး ယတၢ်ထုကဖၣ်လီၤ. အဝဲဒိကနၣ်ယတၢ်ထုကဖၣ်ဒီး အဝဲန့ၣ်ဃုထၢစ့ၢ်ကီးန့ၢ်ယၤကၠိဘၣ်နီၤ. ကၠိလၢအမ့ၢ်ဝဲ တနံၤညါန့ၣ် ယဟဲမၤလိဘၣ်လံာ်စီဆှံကၠိလၢအမ့ၢ်ဝဲဒၣ် BTS အတီၤတၢတနံၤစ့ၢ်ကီးန့ၣ်လီၤ. အဃိသတးန့ၣ် ဖဲလၢယဃ့ဘါထုကဖၣ်န့ၣ် ယပလၢၢ်ဘၣ်ကစၢ်ယွၤန့ၣ် အဝဲဟ့ၣ်ယၤ ဟ့ၣ်ဆၢယၤအဖံးမ့ၢ်လၢအကြၢးဘၣ်ဝဲဒီးကၠိဝဲအဃိသတးန့ၣ် ယတဲ ယကြၢးဘၣ်ဝဲဒီး ယကဘၣ်ထီၣ်ကၠိဝဲအံၤဒီး ယကြၢးဘၣ်ဝဲဒီး ယကဘၣ်မၤတၢ်မၤဝဲအံၤဘၣ်နီၤ. အဃိသတးန့ၣ် မ့ၢ်ဒၣ်ကစၢ်ယွၤအတၢ်ဃုထၢ တၢ်ဆိၣ်ဂ့ၤလၢယဂီၢ်ဖးဒိၣ်တခါလီၤဘၣ်နီၤ. ဒီးသၢခါတခါဒ်ယသ့ၣ်ညါလၢ ယဖံန့ၣ် အဝဲတဲဆိယၤမ့ၢ်တဲ ယၤန့ၣ် ယဘၣ်ဆိၣ်ဂ့ၤဆိၣ်ဝါလၢပှၤခဲလၢာ်အကျါဘၣ်နီၤ. ဖဲလၢပှၤဟးဃ့ၢ်မှံဟးဖျိးန့ၣ် ယတပာ်ဘၣ်. ဒီးဖဲလၢပှၤကနၣ်ဘၣ်ကျိသၣ်သ့ၣ်တဖၣ်အကျါန့ၣ် ယၤန့ၣ်ယတပာ်ဘၣ်. ဖဲလၢတၢ်ဃ့ၢ်ဘၣ်လၢတၢ်ပှၢ်လၢ်ကျါဒီး တၢ်ဃၣ်အံၣ်မညီဆၢကတီၢ်န့ၣ် ယၤန့ၣ်ယတပာ်လၢပှၤကျါဘၣ်. အဃိသတးန့ၣ် ယဘၣ်ဆိၣ်ဂ့ၤလီၤဆီလၢပှၤကျါအဃိသတးန့ၣ် ကြၢးဝဲဘၣ်ဝဲလၢယဘၣ်အုၣ်ယသးဘၣ်နီၤ. ယတဲမ့ၢ်အဖံန့ၣ်တဲယၤန့ၣ် ဖဲတၢ်ခွဲးတၢ်ယာ်မ့ၢ်အိၣ်ဒီးယၤန့ၣ် ယကမၤလၢပှဲၤနကလုၢ်လီၤဘၣ်နီၤ. ယတဲဃာ်ယဖံ နာ်က့ယဖံန့ၣ် တဲဃာ်ယၤလၢယဘၣ်ဆိၣ်ဂ့ၤဆိၣ်ဝါလၢပှၤခဲလၢာ်အကျါ. ယမ့ၢ်ဘၣ်ကွၢ် လၢတချုးလၢပှၤတၢ်ဟးဃ့ၢ်ခါန့ၣ် သရၣ်တဂၤန့ၣ် အဝဲကိးယၤတၢ်မၤလိတခါ, ဒီးဖဲယလဲၤ interview ဒီး ယလဲၤဂီၤခီန့ၣ် တၢ်မၤလိန့ၣ်အိၣ်လၢဖးအၣ်မ့ၢ်နီၤ. တၢ်မၤလိန့ၣ် ယဘၣ်လဲၤလၢဖးအၣ်ဒီး ယလဲၤဖံးဝဲဒၣ် interview ဒီးယဖျိဒီးဖဲန့ၣ် ဖဲန့ၣ်ယလဲၤဂီၤခီဘၣ်နီၤ. မ့ၢ်သးတဲန့ၣ်မ့ၢ်တၢ်မၤပသ့အသးဒီးတၢ်ဒီးယၤန့ၣ်ဖးဒိၣ်လီၤ. မ့ၢ်ဒၣ်တၢ်ဆိၣ်ဂ့ၤလၢယဂီၢ်လီၤ ဒီးတၢ်မၤကွၢ်တခါလီၤဘၣ်နီၤ. ယလဲၤဂီၤခီတုၤဒီးဟးခီဒီးယမိၢ် ဒီးသဝီဖဲန့ၣ်သ့ၣ်ဆၢန့ၣ် ဟးစံးဘၣ်ကိးဂၤဒဲးလီၤ. ဒီးဘၣ်မနုၤလၢ ဂီၤခီအံၤဒီး ဂီၤခီဒီးဟါခီနီၤ တၢ်မၤသးဒီးယၤတခါန့ၣ် မၤသးဒီး သီသံၣ်ဘှဲဘၣ်နီၤ. ဒီးယဘၣ်ဆိၣ်ဂ့ၤဆိၣ်ဝါပသံလၢပှၤကညီအကျါဘၣ်နီၤ. ဂီၤခီဒီးယလဲၤတုၤဒီးဟါခီဒီးပှၤဃ့ၢ်ဘၣ်လီၤ. ဒီးယလဲၤမၤလိဘၣ်တၢ်ဖဲန့ၣ် ဃုလါအတီအတွ့ ယဆိကမိၣ်သးလၢ ဃုလါအတီအတွ့ဒီး ပှၤက့ၤဘၣ်လၢသဝီလီၤ. ဘၣ်ဆၣ်ပှၤတက့ၤဘၣ်လၢသဝီတန့ၢ်ဘၣ်. ဖဲန့ၣ် ယသ့ၣ်ညါဘၣ်လၢယလဲၤလၢဖးအၣ်သၢလါ ယလဲၤမၤ ဃုလါအတီအတွ့ ယလဲၤအိၣ်ဒီးယဟဲက့ၤဒီး ယဆိကမိၣ်သးယကဟဲက့ၤတုၤဘၣ်လၢယဟံၣ်လီၤ. ဘၣ်ဆၣ်ယဟဲက့ၤလၢယဟံၣ်န့ၣ်တသ့ဘၣ်မး ယဟဲက့ၤတန့ၢ်ဘၣ် ပှၤတအိၣ်နီတဂၤဘၣ်အဃိသတးန့ၣ် ယဟဲက့ၤတဘျီဃီလၢတီအူလီၤ. ဖဲန့ၣ်ယမိၢ်န့ၣ် စဲးဖိတဲ တၢ်ဟဲတုၤလၢအန့ၣ် ဆီထံးသီကၠိအကရၢၢ်မး တၢ်ဟဲအိၣ်ဘၣ်ဖဲအံၤ ဘၣ်ကိၢ်ဘၣ်ဂီၤလၢတၢ်ဂီၤတဂ့ၤမးနီၤ. သရၣ်သမါသ့ၣ်ဆၢန့ၣ် တူၢ်လိာ်သးဂ့ၤဂ့ၤဘၣ်ဘၣ်လီၤ. ဘၣ်ကိၢ်တဂ့ၤန့ၣ် မ့ၢ်ဟဲက့ၤန့ၣ် နဟဲက့ၤဒီးပှၤသ့မးနီၤ. အဝဲတဲ တဲယၤယတဲ ဒီးယၤန့ၣ် ယမ့ၢ်က့ၤလၢသဝီစ့ၢ်ဒီး ပှၤတအိၣ်နီတဂၤဘၣ်စ့ၢ်ဒီး ပှၤက့ၤရှဲလၢတအိၣ်နီတဂၤဖဲန့ၣ်န့ၣ် ယမိၢ်သ့ၣ်ဆၢန့ၣ်မၤလီၤတဘျီဃီလၢတီအူလီၤ. ဘၣ်ဆၣ်ဖဲန့ၣ် ယမိၢ်န့ၣ် တၢ်ဟဲအိၣ်ဖဲန့ၣ် ဘၣ်ကိၢ်ဘၣ်ဂီၤလၢတၢ်ဂီၤတဂ့ၤ ပှၤတူၢ်လိာ်သးန့ၣ်လၢလၢပှဲၤပှဲၤလီၤဘၣ်နီၤ. အဃိသတးဒီး ယဖံန့ၣ်တဲယၤလၢ ဖဲပှၤဟးဃ့ၢ်အကျါန့ၣ် ယတပာ်, ဒီးလၢပှၤဘၣ်ကီဘၣ်ခဲအကျါန့ၣ် ယတပာ်အဃိသတးန့ၣ် ယဘၣ်ဆိၣ်ဂ့ၤလီၤလီၤဆီလၢပှၤဂၤအကျါအဃိသတးန့ၣ် ကြၢးဘၣ်လၢ ယဘၣ်စံးထီၣ်ပတြၢၤကစၢ်ယွၤဘၣ်နီၤ. အဃိသတးဒီးကြၢးဘၣ်လၢယဘၣ်အုၣ်သးလီၤ. အဃိသတးလၢ မုၢ်ဂီၤဒီးကတီၢ်နၣ်ရံၣ်ခဲအံၤဘၣ်နီၤ လၢယတၢ်အုၣ်သးဖိန့ၣ် မ့ၢ်တလၢပှဲၤဘၣ်ဆၣ်သနာ်က့ ယနာ်သပှၢ်တၢၢ်လၢကစၢ်ယွၤန့ၣ် ကမၤလၢပှဲၤန့ၢ်ယၤ, ဒီးယနာ်သပှၢ်လၢယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ကနၢ်ပၢၢ်စ့ၢ်ကီးယၤန့ၣ်လီၤ. လၢခံန့ၣ် ယအဲၣ်ဒိးမၤကတၢၢ်လၢလံာ်စီဆှံတဆၢဖိလၢအမ့ၢ်ဝဲဒၣ် 1 ပ့းတရူးအဆၢဒိၣ် 5 အဆၢဖိ 7, ကယဲၢ်သုတၢ်ဘၣ်ယိၣ်ဘၣ်ဘှီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, သးအိၣ်သုလီၤ. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်လၢအဝဲခီအံၤနီၢ်ပှၤလၢတၢ်လဲၤခီဖျိတၢ်အုၣ်သးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်, ဒီးတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ် တၢ်ဒ့တၢ်အူလၢဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလူၤထီၣ်ဆိပတိၢ်မၤဘူၣ်. ပကလူၤထီၣ်သကိးပတိၢ်မၤဘူၣ်. ပၢ်ဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ပတၢ်အိၣ်မူပူၤ ပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤ တကးဒံးဘၣ်ထီဘိဒီးထီဘိန့ၣ် နကရၢၢ်ဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးလၢနတၢ်ဆိၣ်ဂ့ၤအါမးအကျါန့ၣ် န့ၢ်စ့ၢ်ကီးပှၤလၢကျိၣ်စ့အိၣ်သ့ၣ်တဖၣ် လၢပကသုဘၣ်စွဲဘၣ်အီၤလၢပတၢ်အိၣ်မူပူၤအိၣ်ဝဲအဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ဖဲဃီလၢကစၢ်အခီၣ်ထံးမဲာ်ညါအံၤန့ၣ် ဖဲစိၤစ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူထူတီတီ ဒိၣ်န့ၢ်အါန့ၢ်အလီၢ်, ဒီးတကးဒံးဘၣ် ပနီၢ်ခိပနီၢ်သးစ့ၢ်ကီးန့ၣ် ပကသ့မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢဒိးဟ့ၣ်အလီၢ် လၢကစၢ်သးဘိယွၤအစုပူၤလၢာ်လၢာ်ဆ့ဂီၤ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ဒုးထံၣ်ပှၤစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပအိၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ် လၢအဲၣ်ဘၣ်ကစၢ်သးဘိယွၤ တကးဘၣ်အဲၣ်ဘၣ်ကစၢ်သးဘိယွၤအတၢ်ဖံးတၢ်မၤ, အဲၣ်မၤဂ့ၤမၤစၢၤတၢ်သ့ၣ်တဖၣ်အိၣ်အါမး, ယူာ်ဃီၤဆူတၢ်အဲၣ်အကလုာ်ကလုာ်မျိုးသ့ၣ်တဖၣ်အိၣ်အါမးန့ၣ်လီၤ. ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်အတၢ်အိၣ်မူထူထူတီတီကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဒီးဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤပစံးဘျုးနၤ, ဒီးပလုၢ်ထီၣ်သကိးပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘိးဘၣ်သ့ၣ်ညါ တနံၤညါအံၤ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပအိၣ်ဒီးပဖိမုၣ်လၢအုၣ်သး, ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါ, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် မၤသကိးတၢ်အကျါန့ၣ်, တနံၤညါအံၤ ပစံးဘျုးဘၣ်စ့ၢ်ကီး ပအိၣ်ဒီး ပဖု ပသရၣ်ဒိၣ် Doctor သၢကံၣ် လၢစကၤကၠံခရံာ်တၢ်အိၣ်ဖှိၣ် လၢအမ့ၢ်ဒၣ် ဖုတၢ်အိၣ်ဖှိၣ်သရၣ်, အဝဲဒၣ်ဟဲအိၣ်သကိးပှၤ, ဒီးတနံၤညါအံၤ အဝဲဒၣ် ဒ်ထူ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 တလိၣ်မိတ်ဆက်ဘၣ်, ဘၣ်ဆၣ်ပဘၣ်မိတ်ဆက်ကွၢ် ခီပစးက့ၤအီၤ, အဝဲက့ၤခီအံၤနီၢ်ကစၢ်ကဒါသရၣ်ဒိၣ် အဝဲမ့ၢ်ဒၣ် ပဖိ ပဘိစှၤ Doctor သၢကံၣ် မ့ၢ်ဒၣ် စကၤကၠံခရံာ်တၢ်အိၣ်ဖှိၣ်တၢ်အိၣ်ဖှိၣ်သရၣ်, ဒီးတနံၤညါအံၤ အဝဲဒၣ် ဟဲအိၣ်သကိးပဝဲသ့ၣ်တဖၣ်, ဒီးက့ၤခီအံၤနီၢ်ပှၤလၢကစၢ်ကလုၢ်ကထါ, တနံၤညါအံၤဒ်စးထီၣ်လၢမၤကပိာ်မုၣ်ကရၢတဂၤ အဝဲဘၣ်ဟံးန့ၢ်မူဒါလံ, ဒီးတနံၤညါအံၤစ့ၢ်ကီး မဆါခီတၢ်ဘါ အဝဲဒၣ်ကအိၣ်သကိးပှၤ ဟါခီဆံးအံၤ, တကးဒံးဘၣ်လၢပၢ်သ့ၣ်တဖၣ်တၢ်မၤလိလံာ်စီဆှံစ့ၢ်ကီး အဝဲဒၣ်ကတီခိၣ်ရိၣ်မဲန့ၣ်လီၤ. ပစံးဘၣ်ဘိစှၤဒိၣ်မး လၢအဝဲဒၣ် ဟဲအိၣ်သကိးပှၤ ဒီး ပၢ်ဒီပုၢ်ဝဲၢ်ပှၤလၢခရံာ်အပူၤအဃိ ပသးခုဒိၣ်မးန့ၣ်လီၤ. တၢ်ဘျုးဖိစၢ်. ဒီးတကးဒံးဘၣ် တနံၤအံၤထံၣ်ဘၣ်ဝဲဒၣ် ပဒီပုၢ်ဝဲၢ်တနီၤ သမုၢ်တပျီၤသ့ၣ်တဖၣ်လၢဟဲဘူၣ်သကိးဘါသကိးတၢ်ဒီး ပစံးဘျုးသုဝဲသ့ၣ်ကိးဂၤဒဲးန့ၣ်လီၤ. ပအဲၣ်ဒိးဘိးဘၣ်သ့ၣ်ညါ တဂီၤညါအံၤတၢ်ဘူၣ်တၢ်ဘါမ့ၢ်ဝံၤန့ၣ် ပအိၣ်ဒီးကရူၢ်တၢ်ဘါ လီၤဆီဒၣ်တၢ်လၢပတံၤဘၣ်ဘံလးပၢ်ၡံၣ် ခီဖျိလၢအလံၤမုၣ်ဖိအပသ့အဃိန့ၣ် ပှၤလၢကတီခိၣ်ရိၣ်မဲနံၤပှၤဒ်မ့ၢ်ဒၣ်ခးတၢ်သရၣ်မုၣ်သ့ၣ်တဖၣ် ဒီးပှၤလၢက့ၤခီအံၤနီၢ်ကစၢ်ကလုၢ်ကထါမ့ၢ်ဒၣ်ပသရၣ်မုၣ်ၡ့အါန့ၣ်လီၤ. ဒီးပကွဲမုာ်စ့ၢ်ကီးပဖိဆံးသ့ၣ်တဖၣ် လၢဖိသၣ်အပသ့ အဝဲသ့ၣ်ကလဲၤဒီး မၤလၤကပီၤသကိးကစၢ်ယွၤ ပဒီပုၢ်ဝဲၢ်သ့ၣ်တဖၣ်ကဆှၢသုန့ၣ်လီၤ. အဃိသတးန့ၣ် တၢ်ဘါမံဒီး ဖိလၢ ukulele သ့ၣ်တဖၣ် violin သ့ၣ်တဖၣ် ကထီၣ်လၢကါခိၣ်န့ၣ်တက့ၢ်. ဒီးမဆါခီတၢ်ဘါဒ်အနၣ် 10 ပဘိးဘၣ်သ့ၣ်ညါဃာ်လၢတၢ်မဲာ်ညါစ့ၢ်ကီးန့ၣ်လီၤ. ဟါခီတၢ်ဘါဒ်မ့ၢ်ဒၣ်ဟါခီ 4 နၣ်ရံၣ်န့ၣ်လီၤ. အဲၣ်ဒိးဘိးဘၣ်သ့ၣ်ညါဆူဝဲဒၣ် လီၤဆီဒၣ်တၢ် ပတၢ်လီၤမၢ်ဖးဒိၣ်တခါလၢမ့ၢ်ဒၣ်ပနဲၣ်ရွဲၣ် လၢမ့ၢ်ဒၣ်သရၣ်မုၣ်ခုၣ် အဝဲဒၣ်ဒ် ပဘါထုကဖၣ်ကိးဂၤဒဲးလီၤ. ပှၤလၢတဘါထုကဖၣ်ပူၤလၢအဂီၢ်ဒီးတအိၣ်ဘၣ်, ဒီးယနာ်လၢအဝဲစ့ၢ်ကီးတဘါထုကဖၣ်ပူၤလၢပဂီၢ်ဒီးတအိၣ်စ့ၢ်ကီးဘၣ်. ဘၣ်ဆၣ်ကစၢ်ယွၤကိးက့ၤအီၤ, အဃိန့ၣ် တဟါညါဒ် 9 နၣ်ရံၣ်ဒ်အိၣ်ဒီးတၢ်မၤဘူၣ်တၢ်ဘူၣ်တၢ်ဘါစ့ၢ်ကီး လၢအဝဲဒၣ်အဟံၣ် ဒီးကဘၣ်တၢ်တီခိၣ်ရိၣ်မဲပှၤလၢကရူၢ်ခံဒီးပကူဝ့ၢ်တၢ်အိၣ်ဖှိၣ်လီၤ. မ့မ့ၢ်ခမုၢ်ဆ့ၣ်ဂီၤခီ 9 နၣ်ရံၣ်အဆၢကတီၢ်န့ၣ် ကဘၣ်တၢ်ဟဲပာ်ထီၣ်လၢသရိာ်စိမိပူၤ ဒီးပကအိၣ်ဒီးတၢ်ဘူၣ်ထီၣ်ဘါထီၣ်တၢ်ရဲၣ်တၢ်ကျဲၤလၢ 9 နၣ်ရံၣ်ဆၢကတီၢ်, ဒီးနၣ်ရံၣ် 10 န့ၣ် ပကအိၣ်ဒီးတၢ်လဲၤပာ်လီၤက့ၤဒဲဟီၣ်ခိၣ် လၢဘီဒံသရၣ် အဘျီတမ့ၢ်လၢ အန့ၣ်တၢ်သွၣ်ခိၣ်အဂၤလၢာ်, ပှၤဟ့ၣ်သါပှၤ အန့ၣ်ဆီဒံသီအတၢ်သွၣ်ခိၣ်အိၣ်လံ, ဒီးယဆိကမိၣ်မၤမံၤဂၤအဆိကတၢၢ်လီၤ. အဃိန့ၣ် ပကလဲၤပာ်လီၤအီၤလၢ ခဲမုၢ်ဆ့ၣ် လၢတၢ်ဘူၣ်တၢ်ဘါဖဲဖုန့ၣ်လီၤ. ပအိၣ်ဒီးပမိၢ်သရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်တဖၣ်ကဟဲဝဲဒၣ် ပှၤကဟ့ၣ်ခီဟ့ၣ်နီၤကစၢ်ကလုၢ်ကထါဒ်မ့ၢ်ဒၣ် ပမိၢ်သရၣ်မုၣ် Stella မ့ၢ်န့ၣ်လီၤ. အဃိသတးန့ၣ် ပကဘါထုကဖၣ်စ့ၢ်ကီးလၢအဝဲသ့ၣ်အဂီၢ် လၢတၢ်ဟဲစ့ၢ်ကီးန့ၣ်တက့ၢ်. ပကသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် လၢပညါန့ၣ်တလၢၢ်ထူမိၢ် ပနၢ်ဟူလၢအိၣ်တစူၢ်ဖးဒိၣ်ညါန့ၣ်လီၤ. အဃိပသ့ၣ်နီၣ်ဘါထုကဖၣ်လၢအဂီၢ်, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်ညါပျဲၢ်ဒ်ကသ့ၣ်ညါလီၤ. ဘၣ်မနုၤအဝဲဒ်မ့ၢ်ဒၣ် ပှၤလၢအဘၣ်ထွဲဒီးပှၤဘူးဘူးတံၢ်တံၢ်လီၤ. အဃိန့ၣ် တနံၤညါအံၤ ပသ့ၣ်နီၣ်ဘါထုကဖၣ်ပှၤဘၣ်ဆူးဘၣ်ဆါအဂီၢ်, ဒီးတကးဒံးဘၣ် တနံၤညါအံၤဒ်မ့ၢ်သရၣ်သမါကရၢ အမုၢ်နံၤအသိးန့ၣ် ပအိၣ်ဒီးသရၣ်သမါလၢခၢၣ်စးသ့ၣ်တဖၣ် လၢအဝဲသ့ၣ်ဟဲအိၣ်သကိးပှၤန့ၣ်လီၤ. အဃိသတးန့ၣ် သရၣ်သမါသ့ၣ်တဖၣ်လၢတၢ်ဟ့ၣ်ခီဟ့ၣ်နီၤကိးဂၤဒဲး, ကစၢ်ယွၤသးစီဆှံကမၤတၢ်ဂ့ၤဘၣ်တကးဒီး အဝဲသ့ၣ်အတၢ်ဟဲ ဒီးတၢ်က့ၤတၢ်ခဲလၢကဘၣ်လီၢ်ဘၣ်စးအသးန့ၣ် ပကဘါထုကဖၣ်သကိးလၢတၢ်ဂ့ၢ်န့ၣ်တက့ၢ်. ဒီးဘါထုကဖၣ်လၢပထံကီၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်ဆီၣ်သနံးသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်, ဒီးဘါထုကဖၣ်လီၤ. ဒီးသုမ့ၢ်ပာ်သူၣ်ပာ်သးတနွံတနွံ ပဖိသ့ၣ်တဖၣ်အုၣ်သးန့ၣ် အါတက့ၢ်ဒၣ်ထဲလံာ်စီဆှံကၠိဖိသ့ၣ်တဖၣ်လီၤ. ဘါထုကဖၣ်သကိးလၢလံာ်စီဆှံကၠိဒီးပှၤလၢအမၤလိတၢ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ် မ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီး, မ့ၢ်စ့ၢ်ကီးပတၢ်စံးဘျုး, ဒီးမ့ၢ်စ့ၢ်ကီးပတၢ်ကွဲမုာ်စ့ၢ်ကီးလၢတၢ်ရဲၣ်တၢ်ကျဲၤတခါတခါလၢ ပဝဲသ့ၣ်တဖၣ်ပမၤအီၤန့ၣ်လီၤ. န့ၣ်မ့ၢ်တနံၤအံၤပတၢ်ဘိးဘၣ်သ့ၣ်ညါလီၤ. နွံလၢကဟဲ မုၢ်ယဲၢ်နံၤ ပအိၣ်ဒီး တၢ်ဒုးတၢ်အီၣ်တၢ်ထုကဖၣ်လီၤ. ပကွဲမုာ်စ့ၢ်ကီး ယွၤပှၤမုၣ်ကိးဂၤဒဲးလၢကပာ်သူၣ်ပာ်သးလၢတၢ်ဂ့ၢ်အံၤစ့ၢ်ကီးန့ၣ်တက့ၢ်. တၢ်ဘျုးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ် ပစံးဘျုးဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ဒီးဒ်န့ၣ်အသိး ပစံးဘျုးစ့ၢ်ကီး ပပုၢ်ဒ့မုၣ်သရၣ်မုၣ် လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သးမ့ၢ်ဂ့ၤ, ဒီးပစံးဘျုးဆိစ့ၢ်ကီးပညါ လၢကကၢၢ်ကဃ့ဘါထုကဖၣ်လၢပဂီၢ်မ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီး ပဒံသရၣ်ဒိၣ် Doctor လၢကကၢၢ်က့ၤပှၤတၢ်ဆိၣ်ဂ့ၤမ့ၢ်ဂ့ၤ, ဒီးဒ်န့ၣ်အသိးလီၤ စံးဘျုးဘၣ်မုၢ်ဂီၤနၣ်ရံၣ်အံၤ လၢပှၤလၢမၤသကိးတၢ်ဒီးယၤ ခီဖျိလၢတၢ်ဒ့တၢ်အူမ့ၢ်ဂ့ၤ, ဒီးတနီၤလၢဘၣ်ဖီၣ်စဲးဖီကဟၣ်, တနီၤလၢဘၣ်ဒိတၢ်ဂီၤတၢ်ဖီၣ်သ့ၣ်တဖၣ် ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်စီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤတၢ်ဆိၣ်ဂ့ၤ ထူးဒိၣ်တီၢ်အါ ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထုကဖၣ်, ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤန့ၣ် ပညါဘျဲၣ် အဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤန့ၣ် ပကဆီၣ်ထွဲအီၤလၢဒိကနၣ်စၢ်အိၣ်, ဒီးမ့ၢ်ဝံၤန့ၣ် ပဒံသရၣ်ဒိၣ် Doctor သီကံ အဝဲကဟ့ၣ်ပှၤလၢတၢ်ဆိၣ်ဂ့ၤ, ဒီးပသရၣ်ဒိၣ်စ့ၢ်ကီးကမၤသကိးတၢ်န့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. နုာ်ထီၣ်လီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကမူ တၢ်လ့ပစီ ယမၢလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ် အဆၢကတီၢ် လၢတၢ်သးတဖျၢၣ်ဃီ ပဃ့ဘါထုကဖၣ်သကိး. မူလီၤထူလီၤယိာ်သ့တၢ်လၢာ် ပပၢ်ကစၢ်ယွၤဧၢ, ပစံးဘျုးနၤလၢပသးဒီဖျၢၣ်လီၤ. နဆှၢပှၤလၢ 2023 နံၣ်အတၢ်လဲၤ လၢတလါဘၣ်တလါ ပတုၤဃီၤလၢ 6 လါတလါ တနံၤညါအံၤ 25 သီတသီဒၣ်လဲာ်လံအဃိသတးဒီးတၢ်ဘျုးဒိၣ်မးလီၤ. ယွၤအဘျုးအဖှိၣ်တၢ်ဆိၣ်ဂ့ၤလၢဘၣ်ပှၤသ့ၣ်တဖၣ် ပဂံၢ်ထီၣ်ဒွးထီၣ်တလၢာ်ဘၣ်. အဘူးကတၢၢ်တနၤညါဒီးနၤညါကစၢ်ယွၤပူၤမံပှၤ ပူၤဖျဲးပှဲၤဒီးတၢ်အၢတၢ်သီ တတြီမၤတၢ်တၢ်တတၢၢ်နၤခဲလၢာ်ခဲဆ့ လၢဂီၤပၢၢ်ထီၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢအကြၢးဒီးပှၤတဂၤစုာ်စုာ်, ဒီးကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, ကတဲာ်ကတီၤန့ၢ်ပှၤခီၣ်ခါအဃံအလၤ လၢပသုးဘူးဘၣ်ပသးလၢကစၢ်ယွၤတၢ်လုၢ်လီၢ်စီဆှံပူၤ, အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢတၢ်သးဒီဖျၢၣ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. အဆိန့ၣ် ယဃ့ပျၢ်ကယဲၢ်တၢ်ဂံၢ်စၢ်ဘါစၢ်လၢအိၣ်ဒီးယၤ တၢ်လၢအတြီဃာ်တၢ်ဆိၣ်ဂ့ၤအကျဲသ့ၣ်တဖၣ်ခဲလၢာ်မ့ၢ်အိၣ်ဒီးကစၢ်ယွၤပျၢ်သးကညီၤန့ၢ်ယၤ, ဒီးတူၢ်လိာ်စ့ၢ်ကီးတၢ်ထုကဖၣ်လၢဆှၢထီၣ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢၢ်လီၤလၢပမ့ၢ်ဖိလၢဂံၢ်စၢ်ဘါစၢ်ကိးဂၤဒဲးလီၤ. ပတကြၢးဒီးယွၤအတၢ်ဆိၣ်ဂ့ၤဘၣ်. ကစၢ်ယွၤအဲၣ်ပှၤ, ဆိၣ်ဂ့ၤပှၤ, လုၢ်အီၣ်လုၢ်အီပှၤ, ဒုးကူဒုးသိးပှၤ, လၢတၢ်ဆၢကတီၢ်ကီခဲ, တၢ်ဘၣ်ဃ့ၢ်မှံဃ့ၢ်ဖျိးအဆၢကတီၢ်ဒၣ်လဲာ်န့ၣ် ကစၢ်ယွၤအတၢ်ကဟုဘံၣ်ကယာ်ဘၢ တၢ်ကတဲာ်ကတီၤသ့ၣ်တဖၣ်အိၣ်လၢပဂီၢ်အဃိ, တၢ်ဘျုးဒိၣ်မးန့ၣ်လီၤ. ဒ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါဝဲအသိး, ပကဂံၢ်သကိးယွၤအတၢ်ဆိၣ်ဂ့ၤ, ဒီးစံးဘျုးယွၤ, ဒီးလဲၤကဒီးတၢ်ဆူညါ, တုၤလၢတၢ်လၢတၢ်ပှဲၤကသ့ဝဲအဂီၢ်န့ၣ် ဝံသးစူၤပၢပၢၤပတၢ်အိၣ်မူအဂဲၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤအဒိၣ်အါလီၤ. ကစၢ်ယွၤကတဲာ်ကတီၤတၢ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, လီၤလီၤဆီဆီဒၣ်တၢ်တနံၤညါအံၤ မ့ၢ်မုၢ်နံၤလီၤဆီလၢဘၣ်ပတၢ်ပာ်ပနီၣ်အီၤ, လၢအမ့ၢ်ဝဲဒၣ်သရၣ်သမါဝဲၤကျိၤအမုၢ်နံၤအဃိသတးဒီးတၢ်ဘျုးဒိၣ်မးလီၤ. ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ, ခီဖျိလၢသရၣ်သမါသ့ၣ်တဖၣ်, သရၣ်သမုၣ်ဒိၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်လၢတၢ်ဟ့ၣ်ခီဟ့ၣ်နီၤလၢကစၢ်ယွၤအကလုၢ်ကထါ တၢ်ကတဲာ်ကတီၤသ့ၣ်တဖၣ် ဒ်သိးသးသမူအါဖျၢၣ်ကန့ၢ်တၢ်အုၣ်က့ၤခီၣ်က့ၤအဂီၢ် စးထီၣ်လၢခဝ့ၡၢၣ်နဲၣ်ရွဲၣ်ခိၣ်ကျၢၢ် ဒီးကီၢ်တကီၢ်ဘၣ်တကီၢ်စုာ်စုာ် နဲၣ်ရွဲၣ်သ့ၣ်တဖၣ် ဒီးပှၤလၢအမၤကစၢ်ယွၤတၢ်ဖံးတၢ်မၤလၢာ်ဆၢလၢာ်ကတီၢ်သ့ၣ်တဖၣ် လၢဝဲၤကျိၤတခါဘၣ်တခါစုာ်စုာ် ဒီးဒ်န့ၣ်အသိးစ့ၢ်ကီးလၢတၢ်အိၣ်ဖှိၣ်တဖုဘၣ်တဖု တၢ်အိၣ်ဖှိၣ်သရၣ်ဒိၣ်မ့ၢ်ဂ့ၤ, တၢ်အိၣ်ဖှိၣ်သရၣ်သ့ၣ်တဖၣ်မ့ၢ်ဂ့ၤ, သဲထီကမံးတံာ် ပှၤလၢမၤသကိးတၢ်သ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်ပှၤလၢမၤယွၤတၢ်ဖံးတၢ်မၤလီၤ. ကစၢ်ယွၤကဆိၣ်ဂ့ၤ အဝဲသ့ၣ်တဖၣ်လၢယွၤတၢ်ဖံးတၢ်မၤအပူၤလီၤ. ဒ်အဝဲသ့ၣ်တဖၣ်သးအိၣ်တၢ်အါအကလဲာ် ကစၢ်ယွၤကလုၢ်ကထါစီဆှံတၢ်မ့ၢ်တၢ်တီ လၢအဝဲသ့ၣ်တဖၣ် စံးထီၣ်ရၤလီၤဝဲသ့ၣ်တဖၣ်န့ၣ် ကမ့ၢ်ဒၣ်ဝဲတၢ်ကစီၣ်လၢဟဲလၢကစၢ်ယွၤနီၢ်နီၢ် လၢတၢ်ပာ်စီဆှံသး တၢ်ဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ် တဘျီဘျီကအိၣ်ဒီးတၢ်သူၣ်လီၤဘှံးသးလီၤတီၤစ့ၢ်ကီးလီၤ. ကွၢ်က့ၤအဝဲသ့ၣ်တဖၣ်ကိးဂၤဒဲးဒီးဟ့ၣ်ဆူၣ်ထီၣ်ဘၣ်အဂံၢ်ဘါစ့ၢ်ကီးန့ၣ်တက့ၢ်. တနီၤကလီၤဘၣ်လၢတၢ်ကီတၢ်ခဲအလီၢ် လၢကဘၣ်မၤကစၢ်ယွၤတၢ်ဖံးတၢ်မၤဒၣ်လဲာ်န့ၣ် တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်ဝဲဒၣ်အါမံၤ အဃိသတးဒီးကစၢ်ယွၤကဟ့ၣ်အဝဲသ့ၣ်တဖၣ်လၢသးတၢ်ဂံၢ်တၢ်ဘါခူသူၣ်လၢဟဲလၢကစၢ်ယွၤအါအါကလဲာ် ကသ့ဝဲအဂီၢ် ဝံသးစူၤပၢပၢၤဃာ်က့ၤစ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်တဖုဘၣ်တဖုစုာ်စုာ်စ့ၢ်ကီးန့ၣ် အိၣ်ဒီးပှၤကွၢ်သိသ့ၣ်တဖၣ် အိၣ်ဒီးပှၤလၢအမၤကစၢ်ယွၤတၢ်ဖံးတၢ်မၤလၢဝဲၤကျိၤတခါဘၣ်တခါစုာ်စုာ်အဃိ ကစၢ်ယွၤကဆိၣ်ဂ့ၤက့ၤတၢ်အိၣ်ဖှိၣ်သ့ၣ်တဖၣ် ကမ့ၢ်ဒၣ်ဝဲတၢ်အိၣ်ဖှိၣ်လၢမူဒီးမၤယွၤတၢ်ဖံးတၢ်မၤ ဒီးတကးဒံးဘၣ်တၢ်မူထီၣ်ဂဲၤထီၣ်ကအိၣ်စ့ၢ်ကီးဝဲ ခီဖျိလၢပသရၣ်ဒိၣ်သမါထီသ့ၣ်တဖၣ် အတၢ်ဟ့ၣ်ခီဟ့ၣ်နီၤ မ့ၢ်ပှၤလုၢ်ဒိၣ်ပှ့ၤဒိၣ် ဒီးမ့ၢ်စ့ၢ်ကီးကစၢ်ယွၤတၢ်ဃုထၢသပၢၤသ့ၣ်တဖၣ်အဃိသတးဒီး ကမ့ၢ်တၢ်ဃုထၢသပၢၤအဂ့ၤကတၢၢ် လၢကမၤယွၤတၢ်မၤပှဲၤဒီးတၢ်သူၣ်ခုသးခုကသ့ဝဲအဂီၢ် ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိကသ့ဝဲန့ၣ် ဝံသးစူၤဒီးပၢပၢၤဃာ်က့ၤစ့ၢ်ကီးန့ၣ်တက့ၢ်. ဒ်အမ့ၢ် သရၣ်သမါဝဲၤကျိၤမုၢ်နံၤအသိး ဘၣ်တၢ်ဆှၢလီၤစ့ၢ်ကီးသရၣ်သမါသ့ၣ်တဖၣ်လၢ တၢ်လီၢ်တတီၤဘၣ်တတီၤလၢတၢ်အိၣ်ဖှိၣ်တဖုဘၣ်တဖုလီၤ. ဆိၣ်ဂ့ၤက့ၤ သရၣ်သမါကိးဂၤဒဲး အဝဲသ့ၣ်တဖၣ်န့ၣ် ဒ်အဝဲသ့ၣ်တဖၣ်တူၢ်ဆါခီၣ်ဆါတ့ၢ်လံသး ဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤလၢတၢ်လဲၤတၢ်က့ၤခဲလၢာ်ခဲဆ့အပူၤစ့ၢ်ကီး ကစၢ်ယွၤကအိၣ်ဒီးပၢပၢၤအီၤ ကစၢ်ယွၤကလုၢ်ကထါလၢအဝဲသ့ၣ်တဖၣ်ကစံးထီၣ်ရၤလီၤဝဲတၢ်လီၢ်တတီၤဘၣ်တတီၤ ကမ့ၢ်စ့ၢ်ကီးတၢ်ကစီၣ်လၢဟဲလၢကစၢ်ယွၤ ဒီးကန့ၢ်ဂံၢ်န့ၢ်ဘါစ့ၢ်ကီးလၢယွၤအပှၤဂီၢ်မုၢ်လၢနၢ်ဟူတၢ်သ့ၣ်တဖၣ်အဂီၢ် သုတမ့ၢ်တၢ်နၢ်ဟူတၢ်ဝံၤဒီးဝံၤန့ၣ်တဂ့ၤ ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ကအိးထီၣ်စ့ၢ်ကီးသးမဲာ်တြဲၤ ဒီးအဝဲသ့ၣ်တဖၣ်ကထံၣ်ဒီးပလၢၢ်ဘၣ်စ့ၢ်ကီး ကစၢ်ယွၤအစိဒိၣ်ကမီၤထီခီဖျိလၢသရၣ်သမါသ့ၣ်တဖၣ်တၢ်ဟ့ၣ်ခီဟ့ၣ်နီၤကသ့ဝဲအဂီၢ်န့ၣ် ဝံသးစူၤဒီးပၢပၢၤဃာ်က့ၤစ့ၢ်ကီးန့ၣ်တက့ၢ်. တဘျီဃီစ့ၢ်ကီးပသ့ၣ်နီၣ်က့ၤ သရၣ်သမါသ့ၣ်တဖၣ်လၢအိၣ်လၢမံၤတုၢ်ပှၤတီၤသ့ၣ်တဖၣ်အကတီၢ်စ့ၢ်ကီးနီၤ တနီၤန့ၣ် အဝဲသ့ၣ်တဖၣ်လၢ ဂံၢ်အိၣ်ဘါအိၣ်အခါန့ၣ် မၤကစၢ်ယွၤတၢ်ဖံးတၢ်မၤလၢာ်သူၣ်လၢာ်သး ဒီးလၢနံၣ်သးပှၢ်ကတီၢ်စ့ၢ်ကီး အဝဲသ့ၣ်တဖၣ်န့ၣ် ကအိၣ်ဂံၢ်အိၣ်ဘါဝဲဒ်တၢ်ကြၢးကၢကီၣ်ဒီးအီၤအသိး ဒီးတကးဒံးဘၣ် တၢ်လၢအဝဲသ့ၣ်တဖၣ်ဖှံလီၤရၤလီၤဝဲကစၢ်ယွၤကလုၢ်ကထါသ့ၣ်တဖၣ် ခီဖျိလၢအဝဲသ့ၣ်တဖၣ်စံးထီၣ်ရၤလီၤတ့ၢ်ဝဲအသိးဒီး ကထံၣ်ဘၣ်က့ၤဝဲဒၣ်အချံအသၣ် ဖီအသၣ်သ့ၣ်တဖၣ် ဒီးကဒိးန့ၢ်စ့ၢ်ကီးတၢ်သးမံတၢ်သူၣ်ခုသးခုလၢနံၣ်သးပှၢ်ကတီၢ် ကထံၣ်မှံက့ၤအတၢ်မၤဂ့ၤသ့ၣ်တဖၣ်ဒီး ကဒိးန့ၢ်စ့ၢ်ကီးတၢ်သးမံတၢ်သူၣ်ခုသးခုလၢဟဲလၢကစၢ်ယွၤအါအါကလဲာ်ကသ့ဝဲန့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးစ့ၢ်ကီးတနီၤန့ၣ် အဝဲသ့ၣ်တဖၣ်လဲၤပူၤကွံာ်ဟီၣ်ခိၣ်ဒံးဒီး ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်စ့ၢ်ကီးလီၤ. ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ် ခီဖျိလၢ ပၢ်မ့ၢ်ဂ့ၤ မိၢ်မ့ၢ်ဂ့ၤ မၤတ့ၢ်ကစၢ်ယွၤတၢ်ဖံးတၢ်မၤ လၢာ်ဂံၢ်လၢာ်ဘါ လၢာ်ဆၢလၢာ်ကတီၢ် လၢာ်သူၣ်လၢာ်သးအဃိသတးဒီး ဟံၣ်ဖိဃီဖိလၢအိၣ်တ့ၢ်လၢလီၢ်ခံသ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီးလၢအတၢ်အိၣ်မူအပူၤ ဒီးကထံၣ်မှံက့ၤ ပၢ်မ့ၢ်ဂ့ၤ မိၢ်မ့ၢ်ဂ့ၤ မၤတ့ၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်ဒီး အဝဲသ့ၣ်တဖၣ်စ့ၢ်ကီးန့ၣ် ကအိၣ်ဒီးအလၣ်သံကစဲၣ်ထီဘိလၢကသ့ ဆီၣ်ထွဲမၤစၢၤစ့ၢ်ကီး ပှၤလၢအမၤတၢ်သးခုကစီၣ်တၢ်ဖံးတၢ်မၤ လၢလၢပှဲၤပှဲၤကသ့ဝဲအဂီၢ်န့ၣ် မ့ၢ်တၢ်ဒိအါလီၤစ့ၢ်ကီး အဝဲသ့ၣ်တဖၣ်လၢကစၢ်ယွၤစုပူၤ ဟ့ၣ်အဝဲသ့ၣ်တဖၣ်လၢသးတၢ်ဂံၢ်တၢ်ဘါ သးတၢ်ဃူတၢ်ဖိး လၢဟဲလၢကစၢ်ယွၤအါအါကလဲာ်စ့ၢ်ကီးန့ၣ်တက့ၢ်. ဖိမုၣ်ဖိခွါလၢဘၣ်ထွဲဘၣ်ဃးဒီးအဝဲသ့ၣ်တဖၣ်ကိးဂၤဒဲး ကမ့ၢ်ပှၤလၢဘၣ်ဆိၣ်ဂ့ၤ ခီဖျိလၢ အဝဲသ့ၣ်တဖၣ်ဒိးန့ၢ်ဘၣ်တ့ၢ်မိၢ်ဂ့ၤပၢ်ဝါ လၢမၤတၢ်သးခုကစီၣ်တၢ်ဖံးတၢ်မၤ ဒီးတၢ်သးခုကစီၣ်အသးသ့ၣ်တဖၣ်စ့ၢ်ကီးကအိၣ် လၢအဝဲသ့ၣ်တဖၣ်အပူၤ ကဘၣ်ကူဘၣ်ဂာ်စ့ၢ်ကီးဝဲသ့ၣ်တဖၣ် ဒီးတၢ်မူထီၣ်ဂဲၤထီၣ်စ့ၢ်ကီးကအိၣ်လၢအဝဲသ့ၣ်တဖၣ်ဒူၣ်ဖိထၢဖိသ့ၣ်တဖၣ်အပူၤ ကသးခုမၤဘၣ်စ့ၢ်ကီးကစၢ်ယွၤတၢ်ဖံးတၢ်မၤ ဒ်တၢ်သ့တၢ်လၢ်အိၣ်ဒီးအဝဲသ့ၣ်တဖၣ်အသိးကသ့ဝဲအဂီၢ် ဝံသးစူၤပၢပၢၤဃာ်က့ၤစ့ၢ်ကီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်အဲၣ်ဒိးတၢ်သးကညီၤပပၢ်စီဆှံယွၤပကစၢ်ဧၢ, ပစံးဘျုးကစၢ်ယွၤအဒိၣ်အါ လၢပအိၣ်ဘၣ်လၢဝ့ၢ်တဖျၢၣ်အံၤအပူၤ အိၣ်ဒီးတၢ်အိၣ်ဖှိၣ်အါဖုလၢအိၣ်သူၣ်လီသးလၢကစၢ်ခရံာ်အမံၤလီၤ. ဆိၣ်ဂ့ၤက့ၤခရံာ်အတၢ်အိၣ်ဖှိၣ်ကိးဖုဒဲးစ့ၢ်ကီးန့ၣ်တက့ၢ်. လၢတၢ်အိၣ်ဖှိၣ်အါဖုအကျါ ဆီတံၢ်သီတၢ်အိၣ်ဖှိၣ်စ့ၢ်ကီး မ့ၢ်တၢ်အိၣ်ဖှိၣ်တဖုလၢဆၢထၢၣ်ဂၢၢ်ကျၢၤ ဒီးကဲထီၣ်တၢ်ဒိဂ့ၤတဲာ်ဘၣ် ကဲထီၣ်တၢ်မၤစၢၤ လၢသူၣ်ဂ့ၤသးကျိၤသ့ၣ်တဖၣ်အါမး ဝံၢ်ဆၢထၢၣ်ဘၣ်ပှၤလၢအလီၤဃံၤသ့ၣ်တဖၣ် လၢသူၣ်ဂ့ၤသးကျိၤသ့ၣ်တဖၣ်အါမးအဃိသတးဒီး စံးဘျုးကစၢ်ယွၤလီၤ. ပတၢ်အိၣ်ဖှိၣ်သရၣ်ဒိၣ်မ့ၢ်ဂ့ၤ, ဒီးသးစၢ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ဒီးဒ်န့ၣ်အသိးပိာ်မုၣ်ကရၢခိၣ်မ့ၢ်ဂ့ၤ, တၢ်ထုကဖၣ်ကရူၢ်ခိၣ်သ့ၣ်တဖၣ်မ့ၢ်ဂ့ၤ, ဒီးခးတၢ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးလၢမၤသကိးတၢ် ကိးဂၤဒဲး ကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်လၢယွၤတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. တၢ်လၢအလိၣ်ဒီးအဝဲသ့ၣ်တဖၣ် တမံၤဆဲးတမံၤန့ၣ် ကစၢ်ယွၤကမၤလၢမၤပှဲၤန့ၢ်အဝဲသ့ၣ်တဖၣ် ဒ်အဝဲသ့ၣ်တဖၣ်မၤသကိးတၢ်ဃူဃူဖိးဖိးလၢတၢ်အဲၣ်တၢ်ကွံ လၢတၢ်ဃူတၢ်ဖိး လၢတၢ်နၢ်ပၢၢ် လၢတၢ်ဃူဃီၣ်လီၤပလိာ် လၢတၢ်ကိးကမံၤဒဲးအဃိသတးဒီး တၢ်အိၣ်ဖှိၣ်တဖုအံၤ ပထံၣ်ဘၣ်လၢမူထီၣ်ဂဲၤထီၣ်ဒိၣ်ထီၣ်ထီထီၣ်ဝဲ ဒီးကဲထီၣ်ဝဲဒၣ်တၢ်လၤတၢ်ကပီၤလၢကစၢ်ယွၤအဂီၢ်လီၤ. ဆိၣ်ဂ့ၤလၢ်ဘၣ်က့ၤစ့ၢ်ကီးအဝဲသ့ၣ်တဖၣ်ကိးဂၤဒဲးအဃိဒီး တၢ်အိၣ်ဖှိၣ်ဖိဒိၣ်စံးပျံသွါကိးဂၤဒဲးလၢမၤသကိးတၢ်လီၤ. မ့ၢ်ဂ့ၤထဲတၢ်အိၣ်ဖှိၣ်သရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ် တသ့ဘၣ်တၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး ဘၣ်မၤသကိးတၢ်ဃူဃူဖိးဖိးလီၤ. ကစၢ်ယွၤကဆိၣ်ဂ့ၤက့ၤတၢ်အိၣ်ဖှိၣ်ဖိဒိၣ်စံးပျံသွါကိးဂၤဒဲးလၢတၢ်ဖံးသကိးမၤသကိးတၢ် လၢတၢ်သးခုကစီၣ်တၢ်ဖံးတၢ်မၤ တဂၤလၢလီၢ်ကျဲသနၢၣ်ဒၣ်ဝဲ ကစၢ်ယွၤကဆိၣ်ဂ့ၤက့ၤစ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ဒီးအါန့ၢ်ဒိၣ်န့ၢ်န့ၣ် အိၣ်စ့ၢ်ကီးဒီး ဒီပုၢ်ဒီဝဲၢ်သ့ၣ်တဖၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ဒီးလၢထံချၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, ဒ်သိးဒီးတၢ်သးခုကစီၣ်တၢ်ဖံးတၢ်မၤတခါအံၤကလဲၤသးအဂီၢ် အိၣ်ဒီးမုၢ်ကျိၤဝဲၤကွာ်လၢတၢ်ရၤလီၤတၢ်ကစီၣ် ဘၣ်ဃးဒီးစဲးဖီကဟၣ်သ့ၣ်တဖၣ် camera သ့ၣ်တဖၣ်မ့ၢ်ဂ့ၤ, line connection သ့ၣ်တဖၣ်ကဂ့ၤအဂီၢ် တၢ်ခဲလၢာ်န့ၣ် အိၣ်ဒီးတၢ်ကတဲာ်ကတီၤလၢကစၢ်ယွၤကတဲာ်ကတီၤခီဖျိလၢဒီပုၢ်ဒီဝဲၢ်သ့ၣ်တဖၣ် လၢပှၤလၢအဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤ လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံချၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်တၢ်ဟ့ၣ်ခီဟ့ၣ်နီၤ တၢ်မၤဘူၣ်မၤတီၢ်စဲးဖီကဟၣ်သ့ၣ်တဖၣ်န့ၣ် ကမ့ၢ်တၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ် ခီဖျိမၤဘၣ်စ့ၢ်ကီးကစၢ်ယွၤတၢ်ဖံးတၢ်မၤလၢကျဲတဘိအဃိသတးဒီး ဒ်အဝဲသ့ၣ်တဖၣ်သးအိၣ်မၤစ့ၢ်ကီးကစၢ်ယွၤတၢ်ဖံးတၢ်မၤအသိးန့ၣ် ယွၤအလၤကပီၤကအိၣ်ဖျါထီၣ်စ့ၢ်ကီးလၢအဝဲသ့ၣ်တဖၣ်တၢ်အိၣ်မူပူၤ ဒ်အဝဲသ့ၣ်တဖၣ်ဟ့ၣ်လီၤမၤဘူၣ်မၤတီၢ်တၢ်အါကလဲာ်အသိးန့ၣ် ယွၤတၢ်ဆိၣ်ဂ့ၤအါကဘၣ်လၢ်ဘၣ် အဝဲသ့ၣ်တဖၣ်ထူးထူးတီၤတီၤဒီး ကမၤဘၣ်စ့ၢ်ကီးကစၢ်ယွၤတၢ်ဖံးတၢ်မၤ လၢကျဲလၢပနၢ်တပၢၢ်အပူၤ လၢတၢ်သူၣ်ခုသးခုကသ့ဝဲအဂီၢ်န့ၣ် ဆိၣ်ဂ့ၤလၢ်ဘၣ်က့ၤစ့ၢ်ကီးအဝဲသ့ၣ်တဖၣ်ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ပှၤလၢဘၣ်ထွဲဘၣ်ဃးဒီးအဝဲသ့ၣ်တဖၣ်ခဲလၢာ်ကသ့ဝဲအဂီၢ်န့ၣ် ဝံသးစူၤဒီးပၢပၢၢ်ဃာ်က့ၤစ့ၢ်ကီးန့ၣ်တက့ၢ်. အဒိၣ်အါပသ့ၣ်နီၣ်စ့ၢ်ကီး ပှၤလၢဘၣ်ဆူးဘၣ်ဆါ လၢတၢ်အိၣ်ဖှိၣ်ဖဲအံၤသ့ၣ်တဖၣ်အပူၤမ့ၢ်ဂ့ၤ, ဒီးလၢတၢ်အိၣ်ဖှိၣ်အဂုၤအဂၤ ကယဲၢ်မ့ၢ်ပှၤဆူးပှၤဆါသ့ၣ်တဖၣ် ကစၢ်ယွၤဧၢ နထံၣ်ဒီးနသ့ၣ်ညါနဲခဲလၢာ်လီၤ. တၢ်ဆၢကတီၢ်မုၢ်မဆါတနံၤ တၢ်ဆူးတၢ်ဆါသ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ်မျိုးမျိုး ခီဖျိလၢတၢ်အီၣ်တၢ်အီတကဆှီဘၣ်အဃိမ့ၢ်ဂ့ၤ, ဒီးလၢထံကီၢ်တၢ်ဟူးတၢ်ဂဲၤ တၢ်သဝံသဝါ လၢအတဂ့ၤတဝါလၢအနၢဘၣ်မ့ၢ်ဂ့ၤ, အီၣ်ဘၣ်အီဘၣ်မ့ၢ်ဂ့ၤအဃိသတးဒီး ပှၤအါဂၤန့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လီၤ. ဒီးလီၤဆီဆီဒၣ်တၢ် ပသ့ၣ်နီၣ်ဘၣ်န့ၣ်ကျၢၤထူမုၢ်လီၤ. ပသ့ၣ်ညါဘၣ်လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဖးဒိၣ်ပူၤလီၤ. ကစၢ်ယွၤကကတဲာ်ကတီၤတၢ်ဆိၣ်ဂ့ၤ ကသံၣ်ကသီထံနိကလံၤသီၣ်ဂီၤလၢဒိးန့ၢ်ဝဲသ့ၣ်တဖၣ်ခဲလၢာ် ကမ့ၢ်တၢ်ဟဲလၢကစၢ်ယွၤ, ဒီးကမ့ၢ်တၢ်လၢဟ့ၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်မၤဘျုးမၤဘျါ, ဒီးအဝဲနီၢ်ကစၢ်ဒၣ်ဝဲ ကသးခုဘၣ်လၢ ဘျုးက့ၤဘျါက့ၤ ဒီးကအုၣ်ဘၣ်အသးလၢနတၢ်မၤဂ့ၤသ့ၣ်တဖၣ်အါမးကသ့ဝဲအဂီၢ်န့ၣ် ဝံသးစူၤဒီးပၢပၢၢ်ဃာ်က့ၤစ့ၢ်ကီးန့ၣ်တက့ၢ်. တၢ်အဲၣ်ဒိးတၢ်သးကညီၤပၢ်စီဆှံယွၤပစၢ် ပထံၣ်ဘၣ်လၢတၢ်အိၣ်ဖှိၣ်တဖုအံၤ အိၣ်ဒီးတၢ်ဟူးတၢ်ဂဲၤသ့ၣ်တဖၣ်အါမး, ဒီးလၢတၢ်ဟူးတၢ်ဂဲၤသ့ၣ်တဖၣ်အါမးအကျါန့ၣ် အိၣ်ဒံးစ့ၢ်ကီးဒီးတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် တၢ်အုၣ်သးသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ တၢ်အုၣ်သးတကတီၢ်ဘၣ်တကတီၢ် ပှၤကိးဂၤဒဲးလၢအုၣ်သးန့ၣ် အိၣ်ဒီးတၢ်လဲၤခီဖျိသ့ၣ်တဖၣ်ဂၤမံၤဂၤမျိုး လၢပလၢၢ်ဘၣ်ယွၤတၢ်အဲၣ်တၢ်စိတၢ်ကမီၤ ဒီးဟ့ၣ်ခီဟ့ၣ်နီၤဘၣ် လၢကလံၤကျါလၢတၢ်အိၣ်ဖှိၣ်အပူၤအဃိသတးဒီး ပှၤအါဂၤလၢနၢ်ဟူဘၣ်သ့ၣ်တဖၣ်န့ၣ် ပလၢၢ်ဘၣ်အါထီၣ်ယွၤအတၢ်အဲၣ်တၢ်စိတၢ်ကမီၤ, ဒီးခီဖျိလၢတၢ်အုၣ်သးသ့ၣ်တဖၣ်အဃိမ့ၢ်ဂ့ၤ တၢ်စံၣ်တဲၤတဲလီၤသ့ၣ်တဖၣ်အဃိမ့ၢ်ဂ့ၤန့ၣ် ပှၤအါဂၤထံၣ်သ့ၣ်ညါက့ၤကစၢ်ယွၤ လၢအမ့ၢ်အတီဒီးတူၢ်လိာ်ဘၣ်က့ၤကစၢ်ယွၤအဃိဒီးစံးဘျုးကစၢ်ယွၤအဒိၣ်အါစ့ၢ်ကီးလီၤ. အိၣ်ဒီးဖိမုၣ်ဖိခွါသ့ၣ်တဖၣ်လၢမၤလိတၢ်လၢကစၢ်ကၠိစီဆှံသ့ၣ်တဖၣ်စ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဂၤဒဲး လၢတၢ်မၤလိမၤဒိးကစၢ်ယွၤအကလုၢ်ကထါစီဆှံ မုၢ်ကအိၣ်ဝဲတနံၤ အဝဲသ့ၣ်တဖၣ်ကဘၣ်မ့ၢ်ပှၤသ့ၣ်တဖၣ်လၢဟ့ၣ်ခီဟ့ၣ်နီၤဘၣ်စ့ၢ်ကီး တၢ်သးခုကစီၣ်အချံအသၣ်သ့ၣ်တဖၣ်အဃိ ကစၢ်ယွၤကပၢပၢၢ်အဝဲသ့ၣ်တဖၣ်တၢ်အိၣ်မူတၢ်လဲၤခီဖျိ အလွဲၢ်ကအိၣ်ဝဲအါမံၤဘၣ်ဆၣ်သနာ်က့ဒီး ဒ်အမ့ၢ်ပှၤသ့ၣ်တဖၣ်လၢအၢၣ်လီၤတၢ်ဒီးကစၢ်ယွၤ လၢကမၤကစၢ်ယွၤတၢ်ဖံးတၢ်မၤအသိးန့ၣ် ကမ့ၢ်ပှၤလၢတီဒီးကစၢ်ယွၤ အိၣ်ဒီးတၢ်ပာ်စီဆှံသး အိၣ်ဒီးတၢ်ဟ့ၣ်လီၤသးလၢတၢ်မၤလိမၤဒိးကစၢ်ယွၤကလုၢ်ကထါအပူၤစ့ၢ်ကီး ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီတၢ်ဒဲးဘးအက့ၢ်အဂီၤကိးမံၤဒဲးကသ့ဝဲအဂီၢ်ပၢဃာ်က့ၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤအဒိၣ်အါလီၤ. သရၣ်သမါသ့ၣ်တဖၣ်အကလုၢ်ကထါ, ဒီးလၢနီၢ်ဆံးသးစၢ်ဒံးဆၢကတီၢ်ခီဖျိလၢတၢ်မၤလၤမၤကပီၤဘၣ်ကစၢ်ယွၤဒံးအဃိသတးဒီး အဝဲသ့ၣ်တဖၣ်အတၢ်အိၣ်မူဒ်မုၢ်ဆ့ၣ်ထီၣ်တၢ်ကပီၤအသိး ကဒ့ယံာ်ဒ့ကပီၤထီၣ်ဝဲ, တၢ်အိၣ်မူကဃံဝဲလၤဝဲ, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆိၣ်ဂ့ၤလၢတၢ်အိၣ်မူ, ဒုးသးခုဘၣ်မိၢ်ပၢ်, ဒုးသးခုဘၣ်စ့ၢ်ကီးကစၢ်ယွၤလၢတ့လီၤပာ်လီၤအဝဲသ့ၣ်တဖၣ်ကသ့ဝဲအဂီၢ်န့ၣ်, ပၢဃာ်က့ၤပဖိသ့ၣ်တဖၣ်အတၢ်အိၣ်မူအိၣ်ဂဲၤဒီး ဒုးပူၤဒုးဖျဲးဒီးကယဲၢ်မုၣ်ကီၤလံၢ်တၢ်လ့ပစီ တၢ်အၢတၢ်သီတၢ်ဒဲးဘးအက့ၢ်အဂီၤကိးမံၤဒဲးစ့ၢ်ကီးန့ၣ်တက့ၢ်. မုၢ်မဆါတနံၤညါအံၤ တၢ်လ့ပစီအိၣ်ဝးတရံးပဖိပလံၤသ့ၣ်တဖၣ်လီၤ. မ့တမ့ၢ်ဘၣ်လၢကစၢ်ယွၤဒီသဒၢဃာ်အဝဲသ့ၣ်တဖၣ်ဘၣ်ဒီး ကတုၤလၢတၢ်ဟးဂူာ်ဟးဂီၤလီၤ. ကစၢ်ယွၤကဆိၣ်ဂ့ၤက့ၤပဖိပလံၤသ့ၣ်တဖၣ်, ကစၢ်ယွၤကဒီသဒၢဃာ်လၢကယဲၢ်တၢ်ကီတၢ်ခဲတၢ်အၢတၢ်သီ မုၣ်ကီၤလံၢ်ဆူၣ်အၢပျၢ်သီသ့ၣ်တဖၣ်ခဲလၢာ်ခဲဆ့ ကဒိၣ်ထီၣ်ဒီးဃံဃံလၤလၤ ကလီၤအဲၣ်လီၤကွံဝဲဒၣ်လၢ ယွၤဒီးပှၤကညီအမဲာ်ညါကသ့ဝဲအဂီၢ်န့ၣ် မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးလၢဖိပလံၤဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဒိၣ်အါဖိဆံးဖိသ့ၣ်တဖၣ်အတၢ်ဒိၣ်ထီၣ်လီၤ. ဒိၣ်အါလီၤလၢကစၢ်ယွၤစုပျီၤ ဘၣ်တၢ်အံးထွဲကွၢ်ထွဲလၢမိၢ်ပၢ်ဖံဖုသ့ၣ်တဖၣ် တၢ်ဒုးဒိၣ်ထီၣ်အဝဲသ့ၣ်တဖၣ်အဃိ မိၢ်ပၢ်ဖံဖုသ့ၣ်တဖၣ်ကအိၣ်ဒီးတၢ်သ့ၣ်ညါတၢ်သ့ၣ်သးဖးတၢ်သးဆးလၢဟဲလၢကစၢ်ယွၤလၢကဒုးဒိၣ်ထီၣ်လၢကစၢ်ထူကျဲယွၤကျဲ ဒီးဖိမုၣ်ဖိခွါဖိဆံးဖိသ့ၣ်တဖၣ်အံၤစ့ၢ်ကီးကဒိၣ်ထီၣ်ဝဲဒၣ်ဃံဃံလၤလၤ လီၤအဲၣ်လီၤကွံဝဲဒၣ်လၢယွၤဒီးပှၤကညီအမဲာ်ညါကသ့ဝဲအဂီၢ် ပူၤဖျဲးစ့ၢ်ကီးဒီးကယဲၢ်တၢ်ဆူးအၢဆါသီကလုာ်ကလုာ်မျိုးမျိုး ကသ့ဝဲအဂီၢ်န့ၣ် မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးလၢဖိဆံးဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်အဲၣ်ဒိးတၢ်သးကညီၤပပၢ်စီဆှံယွၤပကစၢ်ဧၢ, ပထံၣ်ဘၣ်လၢပတၢ်အိၣ်ဖှိၣ်တဖုအံၤ လဲၤတ့ၢ်လံအသး လၢနံၣ်အိၣ်လါအိၣ်သ့ၣ်တဖၣ် ပှဲၤဒီးယွၤအတၢ်ဆိၣ်ဂ့ၤလီၤ. အပူၤကွံာ်လၢ တၢ်အိၣ်ဖှိၣ်စးထီၣ်အသးအိၣ်ဒီးတၢ်ကီတၢ်ခဲသ့ၣ်တဖၣ်အါမးဘၣ်ဆၣ်သနာ်က့ လၢယွၤအတၢ်ဆိၣ်ဂ့ၤအဃိသတးဒီး ပထံၣ်ဘၣ်လၢ ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ, ဒီးအိၣ်ဒီးသရၣ်သမါလၢသုးကျဲၤကတဲာ်ကတီၤတၢ် လၢသူၣ်ဂ့ၤသးကျိၤတၢ်ဒိၣ်ထီၣ်ထီထီၣ်သ့ၣ်တဖၣ်အဃိ ပစံးဘျုးကစၢ်ယွၤ, အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးလၢဂီၤထၢၣ်သၢတၢ်ဘူၣ်တၢ်ဘါ, ဒီးတကးဒံးဘၣ် တနွံဘၣ်တနွံ မုၢ်သၢနံၤတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤမ့ၢ်ဂ့ၤ, မုၢ်လွံၢ်နံၤတၢ်မၤလိကစၢ်ယွၤကလုၢ်ကထါစီဆှံ လၢတရူးစိမိၤပူၤမ့ၢ်ဂ့ၤ, ဒီးတၢ်မၤလိကစၢ်ယွၤကလုၢ်ကထါစီဆှံလၢဟံၣ်တဖျၢၣ်ဘၣ်တဖျၢၣ်မ့ၢ်ဂ့ၤ, ဒီးခဲအံၤစ့ၢ်ကီးပသ့ၣ်ညါအါထီၣ်ဘၣ်စ့ၢ်ကီးလၢပၢ်သ့ၣ်တဖၣ် ကမၤလိမၤဒိးဘၣ်စ့ၢ်ကီးကစၢ်ယွၤကလုၢ်ကထါအဂီၢ် ဘၣ်တၢ်ကတဲာ်ကတီၤန့ၢ်အီၤတၢ်ဆၢကတီၢ်တကတီၢ်အဃိသတးဒီး ပစံးဘျုးကစၢ်ယွၤ လၢကစၢ်ယွၤမၤတၢ်အဒိၣ် လၢတၢ်အိၣ်ဖှိၣ်တဖုအံၤအပူၤ, ဒီးကစၢ်ယွၤဆိၣ်ဂ့ၤစ့ၢ်ကီးပၢ်သ့ၣ်တဖၣ်အဃိသတးဒီးတၢ်ဘျုးဒိၣ်မးလီၤ. ပၢ်သ့ၣ်တဖၣ်မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်အဆိကတၢၢ်လၢဟံၣ်ဒူၣ်ဃီထၢအပူၤအဃိသတးဒီး အလီၢ်အိၣ်ဒိၣ်မးလၢအဝဲသ့ၣ်တဖၣ်စ့ၢ်ကီး ကမၤလိအါထီၣ်က့ၤကစၢ်ယွၤကလုၢ်ကထါ ဒီးကစံးထီၣ်ရၤလီၤဝဲဒၣ်လၢဖိလံၤဟံၣ်ဖိဃီဖိဒူၣ်ဖိထၢဖိအဂီၢ်, ဒီးကမ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်စ့ၢ်ကီးလၢဟံၣ်ဖိဃီဖိဒူၣ်ဖိထၢဖိအဂီၢ်ကသ့ဝဲန့ၣ် မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးလၢပၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အါန့ၢ်ဒိၣ်န့ၣ်န့ၣ် တၢ်အိၣ်ဖှိၣ်ဒီးတၢ်ရဲၣ်တၢ်ကျဲၤစ့ၢ်ကီးလၢ ပိာ်မုၣ်ကရၢလၢမုၢ်ဃုနံၤဟါတၢ်ဘါမ့ၢ်ဂ့ၤ, ဒီးဒ်န့ၣ်အသိးစ့ၢ်ကီး ခးတၢ်ဝဲၤကျိၤတၢ်မၤလိကစၢ်ယွၤကလုၢ်ကထါလၢမုၢ်ဃုနံၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤဖိဆံးဖိသ့ၣ်တဖၣ်လၢအတၢ်အိၣ်မူတၢ်ဒိၣ်ထီၣ်ဘၣ်တၢ်ဟံးစုနဲၣ်ကျဲအီၤလၢသရၣ်သမါသ့ၣ်တဖၣ် ဒီးမိၢ်ပၢ်သ့ၣ်တဖၣ်အဃိသတးဒီး လၢတၢ်မၤလိမၤဒိးကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါဖျၢၣ်ဆံးဖိတဖျၢၣ်ဒၣ်လဲာ် ကကဲထီၣ်တၢ်ဆိၣ်ဂ့ၤလၢဖိဆံးဖိသ့ၣ်တဖၣ်အတၢ်ဒိၣ်ထီၣ်အပူၤ, ကမ့ၢ်တၢ်လၢအဒုးထွဲအဝဲသ့ၣ်တဖၣ်ခီၣ်ခါ, ကမ့ၢ်ခီၣ်ခါလၢအဃံအလၤလၢကဒုးဒိၣ်ထီၣ်အဝဲသ့ၣ်တဖၣ်တၢ်အိၣ်မူ တဆီဘၣ်တဆီကသ့ဝဲအဂီၢ်န့ၣ် မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးလၢပဖိဆံးဖိသ့ၣ်တဖၣ်အဂီၢ် ဒီးသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ဆၢကတီၢ်တကတီၢ်ဘၣ်တကတီၢ်လၢအဝဲသ့ၣ်တဖၣ်လဲၤခီဖျိဝဲ ကပှဲၤဒီးယွၤအတၢ်ဆိၣ်ဂ့ၤ ခီဖျိလၢသရၣ်သမါတၢ်အံးထွဲကွၢ်ထွဲ, ဒီးဒ်န့ၣ်အသိးစ့ၢ်ကီး စံးအံၤဆၢကတီၢ်စ့ၢ်ကီးအိၣ်ဒီး တၢ်သုးတၢ်ကျဲၤတၢ်ကတဲာ်ကတီၤသ့ၣ်တဖၣ်လၢ ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် ကမၤန့ၢ်ဘၣ်တၢ်လၢသူၣ်လၢသးတၢ်ကစီၣ် လၢအဝဲသ့ၣ်တဖၣ်နၢ်ဟူဝဲ ဒီးကတိၢ်နီၣ်ဖံးဃာ်ဝဲ ဒီးကအိၣ်မူထွဲမၤထွဲဝဲအဂီၢ် အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ်စ့ၢ်ကီးအဃိသတးဒီး ပစံးဘျုးကစၢ်ယွၤအဒိၣ်အါလၢနဟ့ၣ်စ့ၢ်ကီး သရၣ်သမါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢတၢ်ကူၣ်သ့လၢဟဲလၢကစၢ်ယွၤအဃိ တၢ်ဘျုးဒိၣ်မး, ဒီးတၢ်သ့ၣ်တဖၣ်အံၤကကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်ကသ့ဝဲအဂီၢ်န့ၣ် ဝံသးစူၤဒီးပၢပၢၢ်ဃာ်က့ၤစ့ၢ်ကီးန့ၣ်တက့ၢ်. တၢ်အဲၣ်ဒိးတၢ်သးကညီၤပၢ်စီဆှံယွၤပစၢ်ဧၢ, တနံၤညါအံၤဒ်အမ့ၢ်ကစၢ်မုၢ်နံၤစီဆှံအသိး အိၣ်ဒီးတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, တၢ်ကစီၣ်တဖၣ်လၢကဘၣ်တၢ်စံးထီၣ်ရၤလီၤအီၤလၢတၢ်ဆၢကတီၢ်တကတီၢ်ဘၣ်တကတီၢ်စုာ်စုာ်န့ၣ် ကမ့ၢ်တၢ်ဟဲလၢကစၢ်ယွၤ, ကအိၣ်ဒီးအစိကမီၤ, ကအိၣ်ဒီးအသူၣ်အသ့ၣ်အလၤကပီၤ လၢပဝဲယွၤအပှၤဂီၢ်မုၢ်လၢနၢ်ဟူတၢ်သ့ၣ်တဖၣ်အဂီၢ်စ့ၢ်ကီး, ပကမၤန့ၢ်ဘၣ်ကစၢ်ယွၤကလုၢ်ကထါ, ဒီးကမ့ၢ်ဝဲဒၣ်အဝဲသးတၢ်အီၣ်လၢပဝဲကိးဂၤဒဲးအဂီၢ်, အဂ့ၢ်ဒ်လဲၣ်လၢနီၢ်ခိ တၢ်အီၣ်တၢ်အီပအဲၣ်ဒိးအီၣ်တၢ်အကလုာ်ကလုာ်လီၤ. ဒ်လၢနီၢ်ခိပအဲၣ်ဒိးအီၣ်တၢ်အသိးန့ၣ် လၢသူၣ်လၢသးစ့ၢ်ကီး ပကဆၢအီၣ်ဘၣ်ကစၢ်ယွၤကလုၢ်ကထါသ့ၣ်တဖၣ်, ဒီးကစၢ်ယွၤကလုၢ်ကထါကမ့ၢ်ဝဲဒၣ်တၢ်ဝံၣ်တၢ်ဆၢလၢပဂီၢ်ဒီး ကမ့ၢ်တၢ်လၢအဒုးမံသူၣ်ကျၢၤသးစ့ၢ်ကီး ပှၤလၢပတၢ်အိၣ်မူတၢ်လဲၤခီဖျိအပူၤကသ့ဝဲအဂီၢ်, ဝံသးစူၤဒီးပၢပၢၢ်ဃာ်က့ၤစ့ၢ်ကီးန့ၣ်တက့ၢ်. ဒီးအါန့ၢ်ဒိၣ်န့ၣ်န့ၣ် တၢ်အဲၣ်ဒိးတၢ်သးကညီၤပပၢ်စီဆှံယွၤပကစၢ်ဧၢ, တနံၤညါအံၤ တၢ်ဘူၣ်တၢ်ဘါတကတီၢ်ဘၣ်တကတီၢ် ဝံၤအလီၢ်ခံန့ၣ် ဟါခီလီၤ 6 နၣ်ရံၣ်အိၣ်စ့ၢ်ကီးဒီးတၢ်မၤမုာ်က့ၤတၢ်ဘူၣ်တၢ်ဘါခီဖျိလၢပတၢ်အိၣ်ဖှိၣ်တဖုအံၤ အနဲၣ်ရွဲၣ်လၢအမ့ၢ်သရၣ်မုၣ်အါမုၢ် ပာ်တ့ၢ်ကွံာ်ဒဲဟီၣ်ခိၣ် ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢဟါခီလီၤ 6 နၣ်ရံၣ်စ့ၢ်ကီး ကအိၣ်ဒီးအသူးအသ့ၣ် အိၣ်ဒီးအလၤကပီၤ အိၣ်ဒီးအစိကမီၤ ကသ့ဝဲအဂီၢ် ဝံသးစူၤဒီးပၢပၢဃာ်က့ၤစ့ၢ်ကီးန့ၣ်တက့ၢ်. ခဲမုၢ်ဆ့ၣ်တနံၤတၢ်ပာ်လီၤက့ၤဒဲဟီၣ်ခိၣ် အတၢ်ရဲၣ်တၢ်ကျဲၤစ့ၢ်ကီး ပဒိးအးလီၤဆိလၢကစၢ်ယွၤအစုပူၤ ဟံၣ်ဖိဃီဖိလၢအိၣ်လီၤတဲာ် လၢတၢ်ဘၣ်မိၣ်ဘၣ်မးဆၢကတီၢ် ကစၢ်ယွၤကဟ့ၣ်က့ၤသးတၢ်ဂံၢ်တၢ်ဘါ သးတၢ်ဃူတၢ်ဖိးလီၤဆီဒၣ်တၢ်မိၣ်သးပှၢ်လီၤ. လၢတၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ်လၢတၢ်ဘၣ်မိၣ်ဘၣ်မးဆၢကတီၢ်အံၤစ့ၢ်ကီး ကစၢ်ယွၤကဟ့ၣ်အီၤသးတၢ်ဂံၢ်တၢ်ဘါလၢပှဲၤ ဒီးဒီပုၢ်ဝဲၢ်ဖိသ့ၣ်တဖၣ်လၢအိၣ်တ့ၢ်ကိးဂၤဒဲးကိးဒူၣ်ဒဲး ကစၢ်ယွၤကဆိၣ်ဂ့ၤလၢ်ဘၣ်က့ၤစ့ၢ်ကီးအဃိဒီး ဒီပုၢ်ဒီဝဲၢ် ဘူးတံၢ်ရွှေမျိုးလၢလီၢ်ဘူးလီၢ်ယံၤခဲလၢာ်ခဲဆ့ ပသ့ၣ်နီၣ်ဒီးဆၢဂ့ၤဆၢဝါ အဝဲသ့ၣ်တဖၣ်လၢတၢ်ထုကဖၣ်လီၤ. ပတၢ်ထုကဖၣ်လၢအဝဲသ့ၣ်တဖၣ်အဂီၢ် မ့ၢ်တတုၤထီၣ်ထီၣ်ဘးခဲလၢာ်သနာ်က့ ကစၢ်ယွၤမ့ၢ်တၢ်လၢတၢ်ပှဲၤကစၢ်အဃိ ကစၢ်ယွၤကဟ့ၣ်က့ၤအဝဲသ့ၣ်တဖၣ်ဟံၣ်ဖိဃီဖိဒူၣ်ဖိထၢဖိလၢသးတၢ်ဂံၢ်တၢ်ဘါ သးတၢ်ထူးတၢ်တီၤကသ့ဝဲန့ၣ် ပၢဃာ်က့ၤစ့ၢ်ကီးန့ၣ်တက့ၢ်. ပဃ့ထီၣ်တၢ်လၢတၢ်အိၣ်ဖှိၣ်တဖုအဂီၢ်မ့ၢ်ဂ့ၤ, ပဃ့ဘါထုကဖၣ်လၢသရၣ်ဒိၣ်သမါထီ တၢ်သးခုကစီၣ်ဝဲၤကျိၤခိၣ်နၢ်သ့ၣ်တဖၣ်အဂီၢ် တမ့ၢ်တၢ်လၢတၢ်ပှဲၤဘၣ်. နမ့ၢ်ကစၢ်လၢအမၤလၢမၤပှဲၤတၢ်လီၤ. တၢ်လၢအလိၣ်ဒီးပတၢ်အိၣ်ဖှိၣ်တဖုမ့ၢ်ဂ့ၤ, တၢ်လၢအလိၣ်ဒီးပထံကီၢ်တၢ်မုာ်တၢ်ခုၣ်မ့ၢ်ဂ့ၤ, တၢ်လၢအလိၣ်ဒီးပပှၤကလုာ်အဂီၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ယွၤမ့ၢ်တၢ်သ့တၢ်လၢာ်ကစၢ်အဃိသတးဒီး တၢ်လၢအလိၣ်တမံၤဘၣ်တမံၤစုာ်စုာ်န့ၣ် ကစၢ်ယွၤကသးကညီၤဒီးကမၤလၢမၤပှဲၤစ့ၢ်ကီးန့ၣ်တက့ၢ်. ပဃ့ထီၣ်ကိးထီၣ်တၢ်တလၢတပှဲၤဘၣ်. နမ့ၢ်ယွၤလၢမၤလၢမၤပှဲၤတၢ်လီၤ. တၢ်လၢပဃ့ထီၣ်ကိးထီၣ်တတုၤထီၣ်ထီၣ်ဘးသ့ၣ်တဖၣ် ပဃ့လၢယွၤအသးမုၢ်စီဆှံ ကဃ့ဒီးမၤလၢမၤပှဲၤက့ၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပတၢ်ဂ့ၤတအိၣ်ဘၣ်, ပပှဲၤဒီးတၢ်ဂံၢ်စၢ်ဘါစၢ် ပျၢ်စ့ၢ်ကီးပှၤလၢတၢ်ဂံၢ်စၢ်ဘါစၢ်ဒီးတူၢ်လိာ်ပတၢ်ဃ့ဒီးဒိကနၣ်ပတၢ်ထုကဖၣ်န့ၣ်တက့ၢ်. ဃ့ထဲလၢကစၢ်ယ့ၣ်ၡူးခရံာ်မံၤအဃိ ပဃ့နၤတၢ်အဲၣ်ဒီးတၢ်သးကညီၤ ပပၢ်စီဆှံယွၤအပၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢမဲာ်ဒီးဒုးဘၣ်သုလၢဘျုးတက့ၢ်. မ်ယွၤအမဲာ်ကလဲၤတၢ်ဒီးသုဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. ဒီးခဲအံၤန့ၣ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ယွၤအတၢ်အဲၣ်ဒိၣ်ဒီးသးမုၢ်စီဆှံအတၢ်ရ့လိာ်မုာ်လိာ်န့ၣ်, မ်ကလီၤဘၣ်လၢပဝဲယွၤအပှၤမုၢ်ဒိၣ် စံးပြံသွါမုၢ်ဒိၣ်ခွါကိးနီၢ်ဂၤဒဲးလီၤထူထူတီတီ, ဒီးတၢ်ဆိၣ်ဂ့ၤဆိၣ်ဝါကပူၤထီၣ်ယွၤလီၤဒ်ထံမုၢ်ဘၣ်ယွၤလီၤဝဲအသိး တုၤဒၣ်လဲာ်န့ၣ် ပဟ့ၣ်ခီဟ့ၣ်နီၤဆူစ့ၣ်စီၤသီသ့ၣ်တဖၣ်လၢကွၢ်ဃီၤတၢ်စုဖှိၣ် ကသ့ဝဲကန့ၢ်ဝဲကကဲဝဲ ဒီးတနံၤ 2023 နံၣ်န့ၣ် ကမ့ၢ်နံၣ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢပဝဲကိးနီၢ်ဂၤဒဲးအဂီၢ်, စးထီၣ်တနံၤအံၤဒီးဆူညါ, ဒီးတုၤတၢ်စိၤဆူဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်. ကဲ တၢ်ဘျုးကိးဂၤဒဲးလီၤ. တၢ်ဘျုး, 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 တၢ်ဘျုးကိးဂၤဒဲးလီၤ.